ထံလီၢ်ကဒီးကသးတဘျီဒီးလၢကလံၤကျါနီၤ, ပအဲၣ်ဒိးတဲတၢ်ဂ့ၢ်ခိၣ်တီ တၢ်လုၢ်တၢ်ပာ်, တၢ်လုၢ်တၢ်ပာ်န့ၣ် ပဘၣ်ဟ့ၣ်တၢ်ပှ့ၤနီၤ, တၢ်လုၢ်လၢဘၣ်ကစၢ်ယွၤအသး ဒီးတၢ်လုၢ်လၢယွၤတူၢ်လိာ်နီၤ, ယွၤတူၢ်လိာ်န့ၣ်မ့ၢ်တၢ်ဒ်လဲၣ်နီၤ, တၢ်လုၢ်လၢယွၤတူၢ်လိာ်အီၤန့ၣ် ပဘၣ်တၢ်ဟ့ၣ်တၢ်ပှ့ၤနီၤ, ပဝဲတနီၤနီၤ ပတအဲၣ်ဒိးဟ့ၣ်တၢ်ပှ့ၤဘၣ်, နမ့ၢ် တၢ်လၢတၢ်အုၣ်က့ၤခီၣ်က့ၤန့ၣ် free လီၤ. မ့မ့ၢ်ဘၣ်ဃးလၢတၢ်လုၢ်သ့ၣ်တဖၣ်န့ၣ် တ free ဘၣ်ဒီပုၢ်ဝဲၢ်, အမ့ၢ်တၢ်လုၢ်တၢ်ပာ်လၢဘၣ်ကစၢ်ယွၤအသးန့ၣ် တ free ဘၣ်နီၤ, ကစၢ်ယွၤအခ့အပှၤသ့ၣ်တဖၣ်န့ၣ် နမ့ၢ်အဲၣ်ဒိးထံၣ်ဘၣ်ကစၢ်ယွၤအ glory အိၣ်ဒီးနၤ, ကစၢ်ယွၤအလၤကပီၤအိၣ်ဒီးနၤ, နမ့ၢ်အဲၣ်ဒိးလၢကစၢ်ယွၤအ presence အိၣ်ဒီးနၤ, တၢ်သ့ၣ်တဖၣ်န့ၣ် တမ့ၢ်တၢ်အ free လၢနပ free လၢပဂီၢ်, တ free ဘၣ်. နဘၣ်ဟ့ၣ်တၢ်အပှ့ၤ, နဘၣ်ဟ့ၣ်တၢ်အပှ့ၤ no pain no gain ပတဲဝဲဒၣ်, အၤမ့ၣ်. အဃိန့ၣ် ပဝဲတနီၤနီၤ ပဝဲ ပအဲၣ်ဒိးမၤဘူၣ်ကစၢ်ယွၤ, ပအဲၣ်ဒိးထဲတၢ် free လီၤ. တၢ် free န့ၣ် ဒီပုၢ်ဝဲၢ်, နတၢ် free န့ၣ် နကန့ၢ်ဒၣ်တၢ် free လီၤ. အၤမ့ၣ်, တၢ် free န့ၣ် နကန့ၢ်တၢ် free လီၤ. တၢ် free န့ၣ် အလုၢ်အပှ့ၤတအိၣ်ဘၣ်. အၤမ့ၣ်, ယအဲၣ်ဒိးလၢနနၢ်ပၢၢ်, မ်နကနၢ်ပၢၢ်တက့ၢ်. အၤမ့ၣ်. အဃိန့ၣ် ဘၣ်မနုၤဃိယတဲဒ်န့ၣ်လဲၣ် စံးဒ်န့ၣ် တၢ်လၢပမၤလိန့ၢ်လၢကစၢ်ယွၤအကလုၢ်ကထါအပူၤန့ၣ် တၢ်လုၢ်လၢအဘၣ်, အဃိန့ၣ် ပတမ့ၢ်တဟ့ၣ်တၢ်ပှ့ၤတၢ်စိတၢ်ကမီၤ, ယွၤသးစီဆှံ တၢ်စိတၢ်ကမီၤသ့ၣ်တဖၣ်န့ၣ် ကွၢ်ကစၢ်ယ့ၣ်ၡူးခရံာ်ဘၣ်ဟ့ၣ်ဝဲအလုၢ်အပှ့ၤသီ 40, စီၤမိၤၡ့ဘၣ်ဟ့ၣ်အသီ 40 ခံဘျီညါ ဒီပုၢ်ဝဲၢ်, နကထံၣ်ဘၣ်ကစၢ်ယွၤအ glory, glory န့ၣ် နကဘၣ်မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်ယွၤအသးစီဆှံဂဲၤပူၤဒီးဟ့ၣ်တၢ်ပှ့ၤ, ကစၢ်ယွၤအခ့အပှၤသ့ၣ်တဖၣ်န့ၣ် ဘၣ်ဟ့ၣ်တၢ်ပှ့ၤမးလီၤ. တၢ်စိတၢ်ကမီၤ တၢ်ယါဘျါ တၢ်ထူၣ်ဖျဲး တၢ်ဝံတၢ်နါသ့ၣ်တဖၣ်န့ၣ် ဟးထီၣ်ဝဲန့ၣ်လီၤ. နမ့ၢ်တဟ့ၣ်တၢ်ပှ့ၤဘၣ် no way. အဃိန့ၣ် ယအဲၣ်ဒိး မ့မ့ၢ်တၢ်အုၣ်က့ၤခီၣ်က့ၤ free နမ့ၢ်အဲၣ်ဒိးကဲထီၣ် ပှၤခရံာ်ဖိယိယိ နမ့ၢ်ကၤခရံာ်ဂ့ၤ သ့ကွၢ်လၢနအဲၣ်ဒိး ကစၢ်ယွၤဟ့ၣ်နၤ အဲၣ်ကစၢ်ယွၤအဲၣ်နၤန့ၣ် ကစၢ်ယွၤဟ့ၣ်နၤတၢ်ခွဲးတၢ်ယာ်လီၤ. အၤမ့ၣ်. ပကဖးဝဲလၢအံၤ ဘၣ်မနုၤလဲၣ် တၢ်လုၢ်လၢစီၤဒၤဝံးဒၣ်လဲာ်, စီၤဒၤဝံးဒၣ်လဲာ် တၢ်လုၢ်န့ၣ် အလုၢ်တၢ်န့ၣ် အဝဲတဟံးခီလီတၢ်ဘၣ်. အဃိန့ၣ် ပလဲၤ crusade တခါ ပှၤမၤတၢ်မူထီၣ်ဂဲၤတခါတခါ ပှၤမ့ၢ်ထၢက့န့ၣ် ပအဲၣ်ဒိးကဒိးကဒ့ၣ်တၢ် no. နမ့မ့ၢ်ပှၤတဂၤလၢအသးဝံၣ်သးစ့ၤသးလၢကစၢ်ယွၤကလုၢ်ကထါ, ပှၤမၤ youth camp ပှၤမၤတၢ်မူထီၣ်ဂဲၤထီၣ်, ပှၤထၢကျိၣ်စ့န့ၣ်, နအဲၣ်ဒိးတဲလၢ ပှၤသ့ၣ်တဖၣ်ထၢတၢ်မၤ ကစၢ်ယွၤတၢ်မၤ, ဟံးဒီးတၢ်လုၢ်တၢ်ပှ့ၤဒီပုၢ်ဝဲၢ်, တၢ်ခဲလၢာ်န့ၣ် နမ့ၢ်တအဲၣ်ဒိးဟ့ၣ်တၢ်လုၢ်တၢ်ပှ့ၤဘၣ်န့ၣ် လၢနဂီၢ်န့ၣ် တပာ်လံာ်ပာ်ကဲယဲဘၣ် တၢ်ဝဲန့ၣ် နတပာ်လံာ်ပာ်ကဲတၢ်ဘူၣ်ထီၣ်ဘါထီၣ် နတပာ် နတထဲလၢ serious ပှၤတဂၤလၢ အပာ်လံာ်ပာ်ကဲဝဲန့ၣ် ဟ့ၣ်တၢ်လုၢ်တၢ်ပှ့ၤ honor ကစၢ်ယွၤ, ဝဲန့ၣ် ပကထံၣ်ဘၣ်လၢ ခံၡမူၤအ့လးပူၤန့ၣ်နီၤ, ခံၡမူၤအ့လးပူၤန့ၣ် ပထံၣ်ဘၣ်လၢခံၡမူၤအ့လးအဆၢဒိၣ် 24 န့ၣ် ခံၡမူၤအ့လးအဆၢဒိၣ် 24 အဆၢဖိ ပကထံၣ်ဘၣ်လၢ ဆၢဖိ 21 တုၤလၢ 25 န့ၣ်, ဒီးစီၤအရနၤစံးဝဲဒၣ်, ယကစၢ်စီၤပၤဟဲဆူအခ့အပှၤ အအိၣ်မ့ၢ်အဘၣ်မနုၤလဲၣ် တဲဝဲ. ဒီးစီၤဒၤဝံးစံးဝဲဒၣ်, ဒ်သိးယကပှ့ၤန့ၢ်တြဲၤလၢနၤ တဲဝဲ, ဒ်သိးယကမၤထီၣ်တၢ်လုၢ်လီၢ်လၢယွၤအဂီၢ်, ဒ်သိးတၢ်ကတြီတၢ်သံသတြိာ်လၢပှၤဂီၢ်မုၢ်အဂီၢ်လီၤ. အဃိန့ၣ်ဖဲန့ၣ် ပကဖးဒီးလၢ အဆၢဖိ 24 န့ၣ် တုၤလၢ 25, ဒီးစီၤပၤစံးဘၣ်စီၤအရနၤ, တမ့ၢ်ဘၣ်, ယကပှ့ၤတၢ်လၢနၤ တဲဝဲ, လၢတၢ်အပှ့ၤသပှၢ်ကတၢၢ် တဲဝဲ. စီၤဒၤဝံးတဲဝဲ တဲဝဲ ယတဟံးခီလီဘၣ်, ဒီးယကလုၢ်တၢ်လုၢ်မ့ၣ်အူလၢယွၤယကစၢ်လၢတၢ်လၢယန့ၢ်ဘၣ် တဲဝဲ. ကလီကလီဘၣ် တဲဝဲ, သးကဟ့ၣ်တၢ်ပှ့ၤလီၤ, သးတမၤလၢတၢ်ကလီကလီ, နဟ့ၣ်သးကလီသးတဟံးဘၣ်, သးကပှ့ၤဝဲလီၤ နတၢ်ဖိတၢ်လံၤ. ဒီးစီၤဒၤဝံးပှ့ၤတြဲၤန့ၢ်ဒီးဂီၤဖံးတဖၣ်လၢ ၡက့လး 50 လီၤ. ဒီးစီၤဒၤဝံးမၤထီၣ်တၢ်လုၢ်ဖဲန့ၣ် လၢယွၤအဂီၢ်, ဒီးတၢ်လုၢ်မ့ၣ်အူ, ဒီးတၢ်လုၢ်မၤဃူမၤဖိးလီၤ. ဒီးယွၤဒိကနၣ်အတၢ်ဘါထုကဖၣ်လၢကီၢ်အဂီၢ်န့ၣ်, ဒီးတၢ်သံသတြိာ်ဟါမၢ်လၢအံၣ်စရ့လးန့ၣ်လီၤ. အၤမ့ၣ်. ပှၤဟ့ၣ်ကလီတြဲၤန့ၣ်တဟံးဘၣ်. တၢ်လုၢ်ဝဲ ယမၤဘူၣ်တၢ်လၢယွၤန့ၣ် ယကဟ့ၣ်တၢ်ပှ့ၤ. အၤမ့ၣ်. ယကဟ့ၣ်တၢ်ပှ့ၤ, စီၤဒၤဝံးတဲဝဲ ယကဟ့ၣ်တၢ်ပှ့ၤ, နဟ့ၣ်ယၤခီလီယတအဲၣ်ဘၣ်. လီၤန့ၣ် အဝဲပှ့ၤန့ၢ်ဝဲလၢစီၤအရး လၢတြဲၤနီၤ, စီၤပၤဒၤဝံးပှ့ၤ, အဝဲတဂၤကဟ့ၣ်လၢစ့တနၤ, အဝဲတဟံးဘၣ်, ကဟံးခီလီတၢ်ဘၣ်. အဃိန့ၣ် တဘျီတခီၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ, ပဘါကစၢ်ယွၤ ပလုၢ်ထီၣ်တၢ်လုၢ်န့ၣ် ပတအဲၣ်ဒိးဟ့ၣ်တၢ်ပှ့ၤဘၣ်, ပအဲၣ်ဒိးထဲတၢ် free လီၤ. အဝဲန့ၣ်တဘၣ်ကစၢ်ယွၤသးဘၣ် ဒီပုၢ်ဝဲၢ်. နမ့ၢ်အဲၣ်ဒိးလုၢ်ထီၣ်တၢ်လုၢ်လၢဘၣ်ကစၢ်ယွၤဖဲန့ၣ် တၢ်သံလီၤသတြိာ်လီၤတပှၢ်တၢၢ်န့ၣ် ပှၤသံလၢအကလးလံ. တၢ်သၣ်ဝံၤလီၤဒိထီၣ်လၢကီၢ်ပူၤန့ၣ် ပှၤသံဝဲသ့ၣ်တဖၣ်န့ၣ်, ဘၣ်မနုၤဃိလဲၣ်, အဝဲသ့ၣ်မၤတၢ်ကမၣ်အဃိန့ၣ် အဝဲသ့ၣ်ပှဲၤတၢ်တဘၣ်လၢၤဘၣ်. ဖဲန့ၣ်ကစၢ်ယွၤဟ့ၣ်လီၤတၢ် ကစၢ်ယွၤဟ့ၣ်လီၤဝဲဒၣ်တၢ်သၢမံၤလၢဝံတဂၤအအိၣ်, တၢ်သၣ်ဝံၤလီၤဒိဟဲထီၣ်လၢကီၢ်ပူၤ, တၢ်သံသတြိာ်သၢသီ 70000 ဘျဲၣ်ညါ တၢ်သံသတြိာ်လီၤတဘျီဃီန့ၣ်, ခီဖျိ အဃိန့ၣ် ခီဖျိလၢအဝဲသ့ၣ်မၤတၢ်ကမၣ်အဃိန့ၣ် ပှဲၤဝဲတၢ်တဘၣ်ဘၣ်. တၢ်လၢပထံၣ်ဘၣ်ဖဲအံၤန့ၣ် တၢ်လၢအပတုာ်တၢ်န့ၢ်န့ၣ် အပတုာ်တၢ်လၢတၢ်ဆိၣ်အၢသ့ၣ်တဖၣ်န့ၣ်, တၢ်ဆိၣ်ဃီသ့ၣ်တဖၣ်န့ၣ်, တၢ်အါမ့ၢ်ကလးသ့ၣ်တဖၣ်န့ၣ်နီၤ, တၢ်အၢတၢ်သီသ့ၣ်တဖၣ်န့ၣ် အပတုာ်န့ၢ်ဝဲလၢတၢ်လုၢ်လၢအိၣ်ဒီးအလုၢ်အပှ့ၤလီၤ. ပထံၣ်ဘၣ်တၢ်လုၢ်လၢပှၤဘၣ်ဟ့ၣ်ဝဲအပှ့ၤလီၤ. အမ့ၢ်စီၤဒၤဝံးဟ့ၣ်အပှ့ၤ စီၤဒၤဝံးဟံးကလီတၢ်ဘၣ်. အဃိန့ၣ် ပမ့ၢ်မၤထီၣ် use case ဒ်သိးပထၢ ဝဲထၢ တၢ်အိၣ်ဖှိၣ်တနံၣ်ညါမၤဝဲတဂၤဝဲပီၢ်လဲၣ် တဂၤသၢပီၢ်ဧါ. ပှၤတနီၤနီၤမိၢ်ပၢ်တနီၤတဲလၢ အပှ့ၤဒိၣ်မ့ၢ်မနုၤမနုၤ ဒီပုၢ်ဝဲၢ် နဖိကဂ့ၤထီၣ်အဂီၢ် နဒွးလၢကျိၣ်လၢစ့ဒ်လွဲၢ်လံ တဲဒၣ်. စ့ဖိသၢပီၢ်န့ၣ် လဲၤပှ့ၤဝဲဒၣ်တဘျီလီၤမၢ်လီၤ. အန့ၣ်နဖိမၤ ကစၢ်ယွၤသးစီဆှံလူလီၤဂာ်လီၤ ထူၣ်ဖျဲးလၢတၢ်ဝံတၢ်နါ ထူၣ်ဖျဲးလၢ autism ထူၣ်ဖျဲးလၢတၢ်သ့ၣ်တဖၣ်န့ၣ် အဃိန့ၣ် စီၤဒၤဝံးတၢ်သံသတြိာ် အပတုာ်သးန့ၣ် ခီဖျိလၢအဟ့ၣ်တၢ်ပှ့ၤအဃိလီၤ ပှ့ၤဝဲအဃိလီၤ. အၤမ့ၣ်. အဃိန့ၣ် တၢ်ဝဲန့ၣ် တၢ်လုၢ်လၢဘၣ်ကစၢ်ယွၤသးန့ၣ် တၢ်လုၢ်လၢဘၣ်ကစၢ်ယွၤသးန့ၣ် ဘၣ်ဟ့ၣ်တၢ်ပှ့ၤ အမ့ၢ်ပမၤ crusade ဒ်သိး ပှၤမၤ crusade ပှၤမၤ use case ပှၤမၤ use case လၢ Kansas City ပှၤမၤခံနွံန့ၣ် ပှၤဟံးအပှ့ၤယဲၢ်ပီၢ်, ဘၣ်မနုၤဖိသၣ်တဂၤ ပှၤဟံးပှ့ၤယဲၢ်ပီၢ်လီၤ. ခံနွံန့ၣ် အီၣ်တၢ်အီၣ်လဲန့ၣ်လၢယဲၢ်ပီၢ်လံ. အငါပှၤငါအခါန့ၣ် လၢ ဒီဒူၣ်, ပှၤမၤတၢ်တဘျီန့ၣ်လၢ dollar 70000 80000. အဃိန့ၣ် ပှၤဘၣ်ငါအခါ ပှၤဘၣ်ငါတၢ်လီၢ်တၢ်ကျဲ ပှၤဘၣ်ငါဝဲ hotel ပှၤဘၣ်ငါတၢ်သ့ၣ်တဖၣ်န့ၣ်, အဃိန့ၣ် န့ၢ်ဒၣ်တၢ်အီၣ်လဲလီၤ. တၢ်ငါလဲမးန့ၣ် ပှၤတူၢ်လၢာ်န့ၣ် ပှၤအဲၣ်ဘၣ်သးသမူအဃိပှၤမၤလီၤ. သရၣ်သ့ၣ်တဖၣ်တမ့ၢ်လၢအကဲဒိၣ်လီၤဃာ်ယံၤဘၣ်, အဝဲသ့ၣ်စးထီၣ်အိၣ်မူလၢ zero တၢ်တအိၣ်ယံၤဘၣ်, အဲၣ်ဘၣ်သးသမူအဃိဒီး ဖဲအဝဲသ့ၣ်ဂံၢ်ဘါအိၣ်တလီၢ်ဒီးမၤဝဲလီၤနီၤ. မ့ၢ်ကွၢ်လၢတၢ်အိၣ်ဖှိၣ်တမ့ၢ်လၢစ့အိၣ်ဘၣ်, တၢ်အိၣ်ဖှိၣ်လၢ အဲၣ်ဘၣ်သးသမူန့ၣ် တပာ်စ့လၢတၢ်အိၣ်ဖှိၣ်ဘၣ်. တၢ်အိၣ်ဖှိၣ်လၢ အအဲၣ်ဘၣ်သးသမူန့ၣ် အမၤတၢ်မူထီၣ်ဂဲၤထီၣ်, အမၤသးသမူလၢအလီၤမၢ်သ့ၣ်တဖၣ်န့ၣ် ကွဲဝဲ ဒုးထူၣ်ဖျဲးထီၣ်ဝဲလၢ ကိးသရၣ်တဂၤ ပှၤဟ့ၣ်လၢ dollar 10000 ညါ ပှၤဘၣ်ဟ့ၣ်, ကစၢ်ယွၤအခ့အပှၤသ့ၣ်တဖၣ် ပှၤဟ့ၣ်အီၤတၢ်မၤဘူၣ်လၢ dollar 10000 ညါ. နဆိကမိၣ်ခီလီၤ ပှၤဘၣ်ဟ့ၣ်တၢ်ပှ့ၤခဲလၢာ်လီၤ, ပှၤကိးအဝံအမီၢ် ပှၤကိးကစၢ်ယွၤအခ့အပှၤ နဟ့ၣ်, အဃိန့ၣ် မုၢ်မဆါတနံၤညါ ပဝဲဒၣ်ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် နမ့ၢ် honor ကစၢ်ယွၤအခ့အပှၤဒီး ကစၢ်ယွၤသးသမူမ့ၢ်ထူၣ်ဖျဲးတဖျၢၣ်န့ၣ် အပှ့ၤဒိၣ်န့ၢ် စၢ်ကၢ်လၤဝါတဘ့ၣ်ညါ, ဒီးမူခိၣ်တဘ့ၣ်ညါ အဃိန့ၣ် သးသမူမ့ၢ်ထူၣ်ဖျဲး သးသမူမ့ၢ်ထူၣ်ဖျဲးလၢမုၣ်ကီၤလံၢ်တဂၤဂၤန့ၣ် ကစၢ်ယွၤလၢသးဖှံသးမံ အဃိန့ၣ် ပဝဲသ့ၣ်တဖၣ်န့ၣ် be careful အၤမ့ၣ်. အဃိန့ၣ် အဝဲသ့ၣ် honor ဝဲကစၢ်ယွၤအခ့အပှၤဒ်န့ၣ်ဘၣ်လဲၣ်. ဘၣ်မနုၤကဟ့ၣ်ဝဲကစၢ်ယွၤအခ့အပှၤ တၢ်ဟ့ၣ်လီၤဆီယၤဘၣ်လဲၣ် ဒ်န့ၣ်ဘၣ်လဲၣ်. တၢ်လၢကစၢ်ယွၤအခ့အပှၤ အတၢ်ဖံး ကစၢ်ယွၤအတၢ်မၤညါ ဒီပုၢ်ဝဲၢ်, ကစၢ်ယွၤအတၢ်မၤညါန့ၣ် တၢ်လၢပှၤမၤကစၢ်ယွၤအတၢ်မၤန့ၣ် ပမ့ၢ်ဟ့ၣ်ကစၢ်ယွၤအခ့အပှၤလါလဲလၢလၢပှဲၤပှဲၤန့ၣ် သးစီဆှံမုာ်ယံၤ, ပှၤလုၢ်အီၣ်ပှၤဖိပှၤမါ, ပှၤမၤကစၢ်ယွၤတၢ်မၤ, မ့မ့ၢ် company အီၤလါလဲသု သုန့ၢ်ဘၣ်တလါ company ဟ့ၣ်သု 30000 20000 ဘျဲၣ် 40000 50000, မ့မ့ၢ်ပှၤမၤကစၢ်ယွၤတၢ်မၤန့ၣ် ဆိကမိၣ် ကစၢ်ယွၤအ company န့ၣ် အလုၢ်ပှ့ၤဒိၣ်န့ၢ် ဟီၣ်ခိၣ် company န့ၣ်, company လၢဟီၣ်ခိၣ်မ့ၢ်ဟ့ၣ်အသရၣ်လါလဲန့ၣ်ထဲန့ၣ် ဝဲပကြၢးဟ့ၣ်အါန့ၢ် အဝဲန့ၣ်မ့ၢ် ကစၢ်ယွၤအ company န့ၣ် ပကြၢးဟ့ၣ်အါန့ၢ် အဝဲ ဟီၣ်ခိၣ်အ company န့ၣ် တကြၢးဧါ, ကြၢး, နမ့မ့ၢ်ပှၤတဂၤလၢ အဃိန့ၣ်တဘျီတခီၣ် တၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်ဖိန့ၣ် မ့ၢ်သ့ၣ်ညါ, မ့ၢ်ဒိးန့ၢ်ဘၣ်ကစၢ်ယွၤအသး, မ့ၢ်ဒိးန့ၢ်ဘၣ်တၢ်သိၣ်လိမူမူနီၢ်နီၢ်န့ၣ်, အဝဲသ့ၣ်နီၢ်သးဒိၣ်ဒီး အဝဲသ့ၣ်သ့ၣ်ညါဟ့ၣ်တၢ်စံးဆၢပူၤ သ့ၣ်ညါဟ့ၣ်, သ့ၣ်ညါဟ့ၣ်ဝဲဒၣ်တၢ်သၣ်ဆိ, သ့ၣ်ညါဟ့ၣ်ဝဲဒၣ်ဖှံတၢ် အဃိန့ၣ် ခီဖျိလၢတၢ်အိၣ်ဖှိၣ်ဖိန့ၣ် တန့ၢ်အီၣ်ဘၣ်ကစၢ်ယွၤအကလုၢ်ကထါလၢပှဲၤဘၣ်အဃိန့ၣ် အဝဲသ့ၣ်နီၢ်သးန့ၣ် ပဲာ်ဆီ ဝိညာဉ်သ့ၣ်တဖၣ် နီၢ်သးသ့ၣ်တဖၣ်န့ၣ် ဖှီၣ်, ဖှီၣ်လီၤန့ၣ် တၢ်မၤဘူၣ်ဖှီၣ်လီၤ, သရၣ်ဂ့ၢ်ဖှီၣ်လီၤ. အဃိန့ၣ် ပှၤတဂၤလၢဒိၣ်ဒီးပှၤတဂၤလၢ ယွၤအသးလီၤနုာ်မၤတၢ်လၢအပူၤန့ၣ် တမ့ၢ်လၢအကအဲၣ်ဒိး အသးတအိၣ်လၢၤလၢဟီၣ်ခိၣ်ဘၣ်. အၤမ့ၣ်, အသးတအိၣ်လၢဟီၣ်ခိၣ်ဘၣ် တၢ်သူၣ်လီသးကွံလၢၤဘၣ်. ယကတဲနၤလိၤလိၤလီၤ. အသးတအိၣ်လၢၤလၢဟီၣ်ခိၣ်တၢ်သူၣ်လီသးကွံလၢၤဘၣ်. ပှၤတဂၤမ့ၢ်ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်နီၢ်ကီၢ်န့ၣ် အထူၣ်ဖျဲးလၢတၢ်သူၣ်လီသးကွံလၢဟီၣ်ခိၣ်လီၤ. အကမၤတၢ်လၢယွၤအဘီအမုၢ်ပူၤလီၤ. တၢ်ပနီၣ်သ့ၣ်တဖၣ်ကဟဲထဲဖျါလၢနတၢ်အိၣ်မူ အၤမ့ၣ်. ဘၣ်မနုၤဃိလဲၣ် ဟီၣ်ခိၣ်အံၤ ပမ့ၢ်ပာ်ဖှိၣ်တၢ်လၢဟီၣ်ခိၣ်ကထီၣ်အံးထီၣ် မၤပာ်ဖှိၣ်တၢ်လၢမူခိၣ်ကစၢ်ယွၤကလုၢ်ကထါဒဲး. အဃိန့ၣ် ဘၣ်မနုၤဃိတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် တဒိးန့ၢ်ဘၣ်လါလဲ ပှၤဟ့ၣ်အီၤဖဲဘိးဘၣ်သးဟ့ၣ် ဒီပုၢ်ဝဲၢ် ဟီၣ်ခိၣ် company န့ၣ် ဆိကမိၣ်ထံ, ဟီၣ်ခိၣ် company န့ၣ် နလဲၤမၤတၢ်အဂၤကတၢၢ် 20000 ဘျဲၣ် dollar 20000 ဘျဲၣ်လီၤ. 30000 40000 50000 လၢအကလးညါ, ဟ့ၣ်အပျဲၢ်လါလဲ ဟ့ၣ်အပျဲၢ်လါလဲန့ၣ်ထဲန့ၣ် ဘၣ်မနုၤကစၢ်ယွၤအဘီအမုၢ် ကစၢ်ယွၤအဘီအမုၢ်, ယွၤအတၢ်သးခုကစီၣ် ယွၤအတၢ်အိၣ်ဖှိၣ်အ company ဘၣ်မနုၤပဟ့ၣ်သရၣ်လါလဲလၢ အပှ့ၤဒိၣ်န့ၢ်န့ၣ် တန့ၢ်လဲၣ် ခီဖျိလၢပတစွဲၤဝဲလၢနီၢ်သးဘၣ်. ပနီၢ်သးန့ၣ် ဖှီၣ်, ပနီၢ်သးန့ၣ် ဝိညာဉ်သ့ၣ်တဖၣ်န့ၣ် နီၢ်သးသ့ၣ်တဖၣ်န့ၣ် အဖှီၣ်အယာ်အဃိလီၤ. ဟ့ၣ်တၢ်အိၣ်ဖှိၣ်သရၣ်လါလဲလၢပဝဲအါန့ၢ်, နီၢ်နီၢ် ပကဘၣ်ဟ့ၣ်အါန့ၢ်ဟီၣ်ခိၣ် company န့ၣ် ကစၢ်ယွၤအတၢ်ဖံးတၢ်မၤန့ၣ် အပတီၢ်ထီန့ၢ်ဟီၣ်ခိၣ် company န့ၣ် ဒီပုၢ်ဝဲၢ်ဆိကမိၣ်ထံဘၣ်. အဃိန့ၣ် တဘျီတခီၣ်န့ၣ် အဃိန့ၣ် ပကဲသရၣ်ဂ့ၤ ပဘၣ်မၤမူဒါမ့ၢ်က့ၤ ဒ်သိးပဖိပလံၤကဒိးန့ၢ်ဘၣ် ကစၢ်ယွၤအကလုၢ်ကထါလၢလၢပှဲၤပှဲၤ ပကဘၣ်အိၣ်ဒီးတၢ်ကတဲာ်ကတီၤ. နမ့ၢ်ဟ့ၣ်နသရၣ်လါလဲ မ့မ့ၢ်ကစၢ်ယွၤဃုထၢအခ့အပှၤန့ၣ် အဝဲကဟံးမူဒါလၢလၢပှဲၤပှဲၤလီၤ. တလိၣ်အါဂၤဘၣ် တဂၤန့ၣ် control ဝဲန့ၣ်လီၤ. အၤမ့ၣ်. နမ့မ့ၢ်သရၣ်လၢကစၢ်ယွၤဃုထၢန့ၣ် နသးကအိၣ်ဖးကစၢ်ယွၤကလုၢ်ကထါ သးစီဆှံကမၤစၢၤ နသးကအိၣ်ပာ်စီဆှံသးလီၤ ကိးမုၢ်နံၤဒဲး. နကအိၣ်လၢကစၢ်ယွၤအဂၢၤပူၤလီၤ. အဃိန့ၣ် နမ့မ့ၢ်န့ၢ်ဘၣ်ကစၢ်ယွၤ နမ့မ့ၢ်ပှၤတဂၤလၢ နမ့မ့ၢ်ပှၤတဂၤလၢ အကဲကစၢ်ယွၤအခ့အပှၤန့ၣ် တမ့ၢ်လၢနအိၣ်မူခီလီၤလီၤ နအိၣ်ဘူးကဖီယုၢ်ဘၣ်. အၤမ့ၣ်. တမ့ၢ်လၢနကအိၣ်မူကဖီယုၢ်ဘၣ်. အဃိန့ၣ် ဘၣ်ကစၢ်ယွၤအတၢ်မၤန့ၣ် ပကြၢး ဘၣ်မနုၤလဲၣ် နမ့ၢ်ဟ့ၣ်ကစၢ်ယွၤအခ့အပှၤ အတၢ်ဘူးတၢ်လဲ မ့ၢ်အါန့ၢ်ဟီကြၢး ပကဘၣ်ဟ့ၣ်အါန့ၢ်ဟီၣ်ခိၣ်အ company န့ၣ်လီၤ. ကစၢ်ယွၤအတၢ်ဖံးတၢ်မၤဒိၣ်န့ၢ် ဟီၣ်ခိၣ်အ company န့ၣ် အလုၢ်အပှ့ၤဒိၣ်န့ၢ်န့ၣ် တဘျီတခီၣ် အမံၤလၢကစၢ်ယွၤဒီတဂၤညါ ကစၢ်ယွၤအဟံၣ်ပူၤအီၤဒီးဖှီၣ်ယာ်, ကစၢ်ယွၤအတၢ်အိၣ်ဖှိၣ်ပူၤအီၤဒီး ဖှီၣ်ယာ်, ဖှီၣ်ယာ်လၢသူၣ်လၢသးအဃိန့ၣ် ကစၢ်ယွၤအခ့အပှၤသ့ၣ်တဖၣ်န့ၣ် တၢ်လၢာ်ဘူၣ်လၢာ်စ့ၤ တလၢတလီၢ်ဘၣ် ခီဖျိလၢပဟ့ၣ်အီၤလၢ နဟ့ၣ်တုၤလၢတလၢတလီၢ်ဘၣ်န့ၣ် ပှၤတဂၤန့ၣ် နသရၣ်ဂ့ၤအသးတစဲလၢကစၢ်ယွၤလၢၤဘၣ်. အဝဲဘၣ်ကိၢ်ဘၣ်ဂီၤလၢအဒံၣ်ဖိ က ကူကၤဆ့ကၤဂီၢ် အီၣ်အီဂီၢ် မုၢ်မနၤသ့ၣ်တဖၣ်န့ၣ်အဂီၢ်န့ၣ် အဝဲဂ့ၤ သးစီဆှံအသးအုးယံၤ သးစီဆှံအသးတမုာ်ဘၣ်. အဃိန့ၣ် ဟီၣ်ခိၣ်မ့ၢ်န့ၢ်ဟ့ၣ်ခံမၢန့ၣ် နဘၣ်ဟ့ၣ်န့ၢ်ကစၢ်ယွၤအခီပညီ အလုၢ်အပှ့ၤဒိၣ်န့ၢ် အတၢ်ဘိဒိၣ်န့ၢ် အဝဲန့ၣ်မ့ၢ် အတၢ်ဘိဒိၣ်န့ၢ်ဟီၣ်ခိၣ်ခီပညီ နကြၢးဟ့ၣ်နသရၣ်လါလဲအါန့ၢ်ဒံး ခံမၢသၢမၢန့ၣ်. အဃိန့ၣ် နဟ့ၣ်အီၤ နမ့ၢ်ဟ့ၣ်အီၤလၢလၢလီၢ်လီၢ်ဒီး သးစီဆှံအသးကမုာ် ဒီးကသူဝဲကဆှၢဝဲဒီးအဖိသ့ၣ်တဖၣ် ဒီးကလၢလၢလီၢ်လီၢ် ဒီးကဟံးတၢ်ဆၢကတီၢ်ဒီးကစၢ်ယွၤအါအါ. အဃိန့ၣ် အါစုအါဘျီနီၤ ဟီၣ်ခိၣ်ခီပညီမး ဟ့ၣ်ပှၤန့ၢ်ထဲန့ၣ် ခံမၢသၢမၢ, မ့မ့ၢ်ကစၢ်ယွၤအခီပညီ ပဟ့ၣ်ကစၢ်ယွၤအခ့အပှၤလၢအဘျဲၣ်အစဲဖိ တၢ်န့ၣ်တကြၢးဘၣ် ဒီပုၢ်ဝဲၢ် တကြၢးနီတစဲးဘၣ်. န့ၣ်အဃိန့ၣ် တကြၢးဘၣ်ခီဖျိလၢ ပှၤသရၣ်ဂ့ၤလိၣ်ယံၤ, သရၣ်ဂ့ၤလိၣ်ယံၤ, သရၣ်ဂ့ၤမ့ၢ်တဟ့ၣ်ဒုးအီကစၢ်ယွၤ အကလုၢ်ကထါလၢလၢပှဲၤပှဲၤဘၣ်န့ၣ် အပျဲၢ်သ့ၣ်တဖၣ်န့ၣ် နီၢ်သးဖိအံၤလီၤ. မ့ၢ်တသ့ၣ်ညါတၢ်မ့ၢ်တၢ်တီဘၣ် ကသ့ဟ့ၣ်တၢ်မၤဘူၣ်ဘၣ် တသ့ဟ့ၣ်တၢ်ဆၢဆၢဖိဘၣ် တသ့ဟ့ၣ်တၢ်သးကၠိဘၣ်န့ၣ် အဝဲန့ၣ်အဖိအံၤလီၤ. အဝဲန့ၣ် တၢ်အိၣ်ဖှိၣ်ဝဲန့ၣ်ဖိအံၤလီၤ. အဃိန့ၣ်ဖိ ဒီးကစၢ်ယွၤအသးမ့ၢ်တလီၤလၢအဖိမုၣ်ဖိခွါသ့ၣ်တဖၣ်န့ၣ် အတၢ်အိၣ်မူကဆီတလဲ ကသးအိၣ်ဒၣ်လၢဟီၣ်ခိၣ် အဲၣ်ဒိးအဲၣ်ထဲက့ၤလီၤ. ပှၤကညီတဂၤလၢအဒိးန့ၢ်ဘၣ်ခရံာ်အသးန့ၣ် တအဲၣ်လၢၤက့ၤဘၣ်. စ့အိၣ် no problem, you have money is no problem, if you love money, that's evil. ယဲၢ် အဃိန့ၣ် ကစၢ်ယွၤအတၢ်အိၣ်ဖှိၣ်ဖှီၣ်လၢတၢ်ဂ့ၢ်အဃိန့ၣ် ပထံၣ်ဘၣ်. အဃိန့ၣ် တဘၣ်မ့ၢ် တဘၣ်မၤသးဒ်န့ၣ်မး ဒီပုၢ်ဝဲၢ် ပထံၣ်ဘၣ်လၢစီၤဒၤဝံးတဟံးကလီတၢ်ဘၣ်. အၤမ့ၣ်. စီၤဒၤဝံးပတုာ်ဂ့ၤတၢ် တၢ်အးမ့ၢ်ကလၤသ့ၣ် တၢ်သံသတြိာ်န့ၢ်န့ၣ် ခီဖျိလၢအဟ့ၣ်ဝဲတၢ်လုၢ်တၢ်ပှ့ၤအဃိလီၤ. ပှၤကဟ့ၣ်ခီလီတဟံးဝဲဘၣ်. ပှၤကဟ့ၣ်ခီလီတဟံးဝဲဘၣ် အဝဲပှ့ၤဝဲလီၤ. အပှ့ၤဝဲဒြဲၣ်ပှ့ၤဝဲလၢအစ့လီၤ. အဃိန့ၣ် တဘျီတခီၣ်ပလဲၤ ပှၤမ့ၢ်မၤတၢ်န့ၣ် ပအဲၣ်ဒိး tax free လီၤ. တၢ်န့ၣ်တဘၣ်ဘၣ် အတလိၤသးဘၣ်. နဟဲအမဲရကၤလဲၤမၤ crusade တခါ နမၤတၢ်တခါဘၣ်တခါန့ၣ် နဘၣ်ငါကျိၣ်စ့ခဲလၢာ်လီၤ. နငါတၢ်လီၢ် နငါတၢ်လီၢ်တၢ်ကျဲခဲလၢာ်လီၤ. ဒ်သိးပမၤသကိးတၢ်ဟးမၤ crusade လဲၤလၢ Chicago မၤ crusade မဟိကသရၣ်ဒိၣ်မၤဝဲလွံၢ်ခါန့ၣ်, တခါန့ၣ်လၢာ်ဒီကလီၢ်ညါ, လွံၢ်ခါန့ၣ်လွံၢ်ကလီၢ်ညါ, တဘၣ်ဆိကမိၣ်ရ့ ပှၤငါပှၤကညီလၢအကထိတၢ်လီၢ်သ့ၣ်တဖၣ်န့ၣ် ဘျီဒီးဘၣ်ဖီတ့ၢ်အီၣ် ဘၣ်ဖီကစၢ်ပှၤလီၤဖီ, တၢ်န့ၣ်အဲၣ်ဘၣ်သးသမူမးလီၤ ပှၤမၤန့ၢ် ပှၤမၤကဲလီၤ. အန့ၣ်အဝဲသ့ၣ်ဒိးန့ၢ်တၢ်ဆိၣ်ဂ့ၤ လၢ dollar လၢအကလီကလီဂ့ၤ အဝဲသ့ၣ်မၤဘူၣ်လီၤကၠီလီၤ အဝဲသ့ၣ်မၤဘူၣ်လီၤကစၢ်မးတအီၣ်အီၣ်တၢ် အဃိန့ၣ် တဘျီတခီၣ်န့ၣ် ကစၢ်ယွၤအခီပညီနီၤ ပှၤလၢအမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်န့ၣ် ဒ်သိးသးစီဆှံအသးကဖှံ သးစီဆှံအသးကမုာ် ကဟံးတၢ်ဆၢကတီၢ် သုတဘၣ်ကိၢ်တၢ်လၢဟီၣ်ခိၣ် ဟီၣ်ခိၣ် တၢ်ကိၢ်တၢ်ဂီၤတဂ့ၤန့ၣ် ပဝဲဒၣ်သ့ၣ်တဖၣ် ပဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပကဘၣ်ဟ့ၣ်ဆၢက့ၤတၢ်လၢအကၢကီၢ်, အၤမ့ၣ်. ပှၤတဂၤလၢအဖှီၣ်လၢသူၣ်လၢသးန့ၣ် အတၢ်ပနီၣ်သ့ၣ်တဖၣ်ဖျါလီၤလီၤ. ကစၢ်ယွၤဟုၣ်ဘၣ်ကစၢ်ယွၤစ့ မုၢ်မဆါတနံၤညါ, တဟုၣ်ဆိကမိၣ်ဝဲလၢအတၢ်, န့ၣ်အမ့ၢ်သံက့ၤကၠီမးန့ၢ်နီတမံၤဘၣ်. အန့ၣ်အီၤဒုးဟုၣ်ကစၢ်ယွၤအတၢ်စံးဆၢပူၤကိးမုၢ်လါ, ကိးမုၢ်နံၤလီၤ. နဟုၣ်တမ့ၢ်နဟုၣ်ပှၤကညီစ့ဘၣ်, နဟုၣ်လၢယွၤစ့လီၤရၢၢ်ထဲလဲၣ်, နဆိကမိၣ်ဝဲဒၣ်, ပဂုၤထဲပထၢပူၤန့ၣ် အတဘၣ်ဘၣ်. ပဂုၤထဲပထၢပူၤန့ၣ် နဆိကမိၣ်နသံနက့ၤကၠီၤန့ၢ်, နက့ၤကၠီၤန့ၢ်အါလၢနပာ်ဖှိၣ်ဒၣ်လၢထးလီၤ, ဒီပုၢ်ဝဲၢ်, နမ့ၢ်ဒၣ်ဟီၣ်ခိၣ်တမှံၤလီၤ. နကသံခဲမုၢ်ဆ့ၣ်ခဲမး နတသ့ၣ်ညါနီတဂၤဘၣ်. ပှၤတနီၤနီၤန့ၣ် ဖှီၣ်ဒၣ်လၢသူၣ်လၢသးန့ၣ်, ဟဲကနၣ်တၢ်ကစီၣ်မးကဘၣ်စဲးဝဲန့ၣ် စဲးဝဲတကဲဘၣ်. ဖှီၣ်ညါလၢဝိညာဉ်ယဲဘၣ်န့ၣ်, ဆင်းရဲတဲ့ဝိညာဉ် အတၢ်ပနီၣ်, ကအဲၣ်ဒိးမၤတၢ်သးခုကစီၣ်တနၤလၢရှဲဖိတဖျၢၣ်ဘၣ်န့ၣ်, စဲးဝဲတကဲဘၣ်. အဖှီၣ်ထဲလၢ ဟဲကနၣ်ဟုၣ်တၢ်မၤမၤလီၤ. အနံၣ်လါယံာ်ဒ်ကဟဲကနၣ်ဟုၣ်တၢ်ကစီၣ်မၤမၤလီၤ, အဖှီၣ်လၢသူၣ်လၢသးထဲလဲၣ်န့ၣ်, အကဘၣ်ရှဲမၤသကိးတၢ်တၢ်သးခုကစီၣ်လၢရှဲမးတဘၣ်တီတဘၣ်ယီၤဘၣ်လၢ Facebook န့ၣ်, ရှဲဝဲတကဲဘၣ်, like ဝဲတကဲဘၣ်. နဆိကမိၣ်ပမၤအီၣ် YouTube န့ၣ်, ပမၤအီၣ် Facebook ပမၤအီၣ် YouTube, no, ဒ်သိးကပြါပှၤကနၢ်ဟူအါထီၣ်အဂီၢ်လီၤ. မ့မ့ၢ်ဟီၣ်ခိၣ်န့ၣ် ရှဲဝဲညါ, နကိးဝဲ view ညါ ရှဲညါ, မုၢ်မဆါတနံၤညါ တၢ်မၤသးလၢစီၤနိအၤစိၤဒီး စီၤနိအၤစိၤလီၤ. ပှၤသ့ၣ်တဖၣ်န့ၣ် တတဲအီၤကစၢ်ယွၤကလုၢ်ကထါတစဲးဘှံးစါလၢၤဘၣ်. အီၣ်အီမုၢ်လၢ်သးခုလၢသံးလၢမ့ၤလၢဆိၣ်လၢထုတဲဒၣ်ဒ်သိးလီကါသး, အဃိန့ၣ် အဝဲန့ၣ် မုၢ်တနံၤတၢ်ပနီၣ်သ့ၣ်တဖၣ်န့ၣ် မၤသးလၢပခိၣ်ပဃၢၤဝးဝးလီၤ. အဃိန့ၣ် သုမ့ၢ်ကစၢ်ယွၤအဖိမုၣ်ဖိခွါ, သုတဲကစၢ်ယွၤကလုၢ်ကထါတဘၣ်ဘၣ်, သုမၤဘၣ်မနုၤလဲၣ်, သုဘၣ်ရှဲ. အၤမ့ၣ်, သုမၤတၢ်သးခုကစီၣ်တယၤလီၤ သုရှဲန့ၣ်. အၤမ့ၣ်. နီၢ်နီၢ်ဒိကနၣ်ဟုၣ်ဒၣ်, အကဲတၢ်ဖးကီအိၣ်တနီၤနီၤ ဒိကနၣ်ဟုၣ်ဒၣ်. ဆိကမိၣ်ယဆဲးတဖျါဘၣ်, ယဆဲးဖျါကၠီလီၤ, ယ Facebook န့ၣ် နဆဲးလီၤဝဲ အိၣ်ထံကီၢ်ဖဲလဲၣ်ပှဲၤဘ့ၣ်လဲၣ်. ပှၤကွၢ်လၢကီၢ်ပယီၤအိၣ်, ပှၤကွၢ်လၢယိၤကီၢ်အိၣ်, ပှၤကွၢ်လၢ USA အိၣ်, နဆဲးဖျါကၠီလီၤ. မုၢ်ဂၤဘျုးဘျုးန့ၣ် Facebook ပာ်ဖျါကၠီလီၤ. အဃိန့ၣ် ဖှီၣ်လၢသူၣ်လၢသးယါန့ၣ် ကဘၣ်ရှဲဝဲလၢ Facebook တမ့ၢ်ဘၣ်တီဝဲလၢအခိၣ်လိၤ. အဃိန့ၣ် နဆိကမိၣ်နအိၣ်မူ တၢ်သးခုကစီၣ်လၢနမၤသ့န့ၣ် ခီဖျိလၢ နဘါထုကဖၣ်, န share gospel, န share တၢ်တမ့ၢ်တၢ်ကီဘၣ် ဒီပုၢ်ဝဲၢ်. အဃိန့ၣ် ပအီၣ်တၢ်ဖဲအံၤန့ၣ် ယတဲနၤ နဟဲအီၣ် တမ့ၢ်လၢယတြီနၤဘၣ်, ယတမ့ၢ်လၢယခံပူၤလဲၣ်ဘၣ်. နအီၣ် နလဲၤအီၣ်လၢဖးထံစဲဖဲန့ၣ် နဘၣ်ရှဲဘှံးဖဲန့ၣ်လီၤ. အဃိန့ၣ် ဟဲအီၣ်တၢ်ဖဲအံၤလၢမး ကရှဲမးန့ၣ် အသးန့ၣ် အသးန့ၣ် တကမၤထီၣ်ဘၣ်, တအဲၣ်ဒိးမၤဝဲဘၣ်, တမၤဘၣ်. အဃိန့ၣ် အီၣ်ကစၢ်ယွၤကလုၢ်ကထါဖဲအံၤ, အဃိန့ၣ် တၢ်သ့ၣ်တဖၣ်သုဆိကမိၣ်ထံၣ် သုဖှီၣ်လၢသူၣ်လၢသး, သုဖှီၣ်လၢသူၣ်လၢသး, တၢ်ဂ့ၤလီၤသုတအဲၣ်ဒိးမၤဘၣ်. ပှၤလၢအ control ဒံးဧါ သုသူၣ်သုသး တၢ်ခံးသူစိကမီၤသ့ၣ် ဘၣ်မနုၤဃိသုဘၣ်ဖှီၣ်လၢသူၣ်လၢသးတဘၢဘၢညါဘၣ်လဲၣ်. ပတဲတၢ်ဂ့ၤလီၤ, ပတဲလၢတၢ်လဲၤထီၣ်လဲၤထီအဂ့ၤလီၤ. အဃိန့ၣ် ယဆိကမိၣ် မ့မ့ၢ် breaking news န့ၣ် သု Facebook န့ၣ် သု share ညါန့ၣ် ပှၤဆိတၢ်ထုတၢ် သုကွၢ်ယၤ သုနံၤပယၤ သုတီၣ်ထီၣ်ကပျၤ သုဟံးယၤတကုာ်လီၤ သုတီၣ်ထီၣ်ပယၤန့ၣ် သု what kind of the Christian ကွၢ်သကွၢ်ဝဲဝိညာဉ်ရေးရာသ့ၣ်တဖၣ်န့ၣ် အယိယွဲလၢာ်လံ. အဟဲအီၣ်လၢဖးထံဖဲအံၤ အတအဲၣ်ဒိး share အဲၣ်ဒိး share ဝဲဖဲဘၣ်. အဲၣ်ဒိးအီၣ်ဖဲအံၤ အဲၣ်ဒိးလဲၤ share ဝဲပှဲၤလၢဝ့ၢ်တကူၣ် လၢအဲၣ်ဒိးလဲၤ share ဝဲပှဲၤလၢ အဝဲန့ၣ်တဘၣ်ဘၣ်. အဃိန့ၣ် သုမ့ၢ် အဃိန့ၣ် တဘျီတခီၣ်ယအဲၣ်ဒိး ဒ်သိးတၢ်လုၢ်လၢအကဘၣ်ကစၢ်ယွၤအသးန့ၣ် တၢ်လုၢ်လၢနကဘၣ်ဟ့ၣ်တၢ်အပျုၢ်အပှဲၤ ကဲထီၣ်ပှၤ အဃိန့ၣ် ပထံၣ်ဘၣ်လၢစီၤၡလိၤမိၣ်ဂ့ၤ အလုၢ်တၢ်ကစၢ်ယွၤဘၣ်အသးဘၣ်မနုၤဃိလဲၣ်. စီၤၡလိၤမိၣ်လုၢ်ပသ့ဒံးတၢ်န့ၣ် ဒီပုၢ်ဝဲၢ်သ့ၣ်တဖၣ် ယကတဲနၤ ကစၢ်ယွၤ ပထံၣ်ဘၣ်လၢ 1 စီၤပၤ အဆၢဒိၣ် 3 န့ၣ် ပထံၣ်ဘၣ်လၢ 1 စီၤပၤ အဆၢဒိၣ် 3 အဆၢဖိ 4 န့ၣ် တဲဝဲ တဲဝဲ ဒီးစီၤပၤလဲၤဆူကံဘိၣ်အပူၤ ဒ်သိးအကလုၢ်တၢ်ဖဲန့ၣ်လီၤ. အဂ့ၢ်ဒ်အံၤ, တၢ်အလီၢ်ထီၣ်ထီဖးဒိၣ်အိၣ်ဝဲဖဲန့ၣ်တပူၤလီၤ. စီၤၡလိၤမိၣ်လုၢ်ထီၣ်တၢ် လုၢ်မ့ၣ်အူ အကထိလၢတၢ်လုၢ်အဖီခိၣ်လီၤ. ဒီးယွၤလီၣ်ဖျါထီၣ်အသးလၢစီၤၡလိၤမိၣ်အမဲာ်ညါလၢတၢ်မံမီၢ်အပူၤ, လၢမုၢ်နၤလၢကံဘိၣ်အပူၤ, ဒီးယွၤစံးဝဲဒၣ်, ယကဟ့ၣ်လီၤနၤ လၢမနုၤတမံၤလဲၣ်ဃ့တက့ၢ်. အဃိန့ၣ် အဝဲလုၢ်တၢ်, အလုၢ်တၢ်တမ့ၢ်တထါပဒါဘၣ်. တၢ်လုၢ်ဝဲန့ၣ် လၢအကထိညါ တၢ်ဖံး တၢ်မံၤလၤလၢအကထိဘၣ်ကထိညါ. အဃိန့ၣ် ပမ့ၢ်လဲၤဟ့ၣ်ကစၢ်ယွၤတဂၤ ပမ့ၢ်လဲၤဟ့ၣ်လီၤ ပလဲၤဟ့ၣ်လီၤဝဲတဘၣ်. တၢ်န့ၣ်အတကြၢးဘၣ်ဒီပုၢ်ဝဲၢ် နလဲၤဟ့ၣ်ဒၣ်န့ၣ် နဆိကမိၣ်ကစၢ်ယွၤန့ၣ် သဒီစါ. အဃိန့ၣ် ပဟးလုၢ်ဒီး ပဟးမၤထီၣ်ပစံၣ်ပစံးသ့ၣ်တဖၣ် မ့ၢ်လဲၤပှ့ၤအီၣ်ဒၣ် ပှ့ၤအီၣ်အစှၤကတၢၢ်ယဲၢ်ဘး 20 တပီၢ်ခံပီၢ်လၢဆဲပူၤ တၢ်တကြၢးဘၣ်. ပဝဲသ့ၣ်တဖၣ်န့ၣ် အတကြၢးဘၣ်. တၢ်လုၢ်လၢအဘၣ်ယွၤသး နကွၢ်မး စီၤၡလိၤမိၣ်လုၢ်တၢ်လၢအကထိဂီၤ ဖံးလၢအကထိကထိ လၢ အဃိန့ၣ် ကစၢ်ယွၤအိၣ်တကဲဘၣ် ကစၢ်ယွၤဟဲတဲဒၣ်ဒီးပယီၤ ယကဟ့ၣ်လီၤနၤလၢမနုၤလဲၣ်ဃ့တက့ၢ် တဲဝဲ. ဝါ ကစၢ်ယွၤဟဲလီၤတဲဖျိးတဲဒၣ်ဒီးတဘျီဃီလီၤ လၢတၢ်မံမီၢ်လီၤ. အဃိန့ၣ် တၢ်လုၢ်လၢအဘၣ်ကစၢ်ယွၤသးန့ၣ် တၢ်လုၢ်နကဘၣ်ဟ့ၣ်ဝဲဒၣ်တၢ်အပှ့ၤ, ပအဲၣ်ဒိးထဲ free လီၤ တဘျီတခီၣ်န့ၣ်, ပအဲၣ်ဒိးဒိကနၣ်ကစၢ်ယွၤအကလုၢ် ပအဲၣ်ဒိးဒိကနၣ် free free လီၤ. No. အၤမ့ၣ်. နဒိကနၣ်တၢ် free free လီၤ. ကဘၣ် share မးန့ၣ် စုတနီၤခီၣ်တနီၤန့ၣ် တၢ်န့ၣ်အတကြၢးဘၣ်. ပဖှီၣ်လၢသူၣ်လၢသးတပၤ, ပမၤတၢ်သးခုကစီၣ်မ့ၢ်တသ့ဘၣ်, ပမၤတၢ်သးခုကစီၣ်လၢပ share လၢတၢ်ထုကဖၣ်, ဆီၣ်ထွဲပှၤမၤတၢ်သးခုကစီၣ်, အၤမ့ၣ်. အဃိန့ၣ် ပဝဲတနီၤနီၤန့ၣ် ပဘၣ်တဲညါလၢအဆိကတ့ၢ်ညါ တကြၢးဘၣ်မးနီၤ, တကြၢးဘၣ်. ပကဲပှၤကညီန့ၣ် ပဘၣ်အိၣ်ဒီး တၢ်သူၣ်ဆးသးဖး, အၤမ့ၣ်. အဃိန့ၣ် တၢ်လုၢ်လၢပထံၣ်ဘၣ်စီၤဒၤဝံး တဟံးကလီတၢ်ဘၣ်, စီၤဒၤဝံးန့ၣ် တဟံးကလီတၢ်နီတစဲးဘၣ်. ပှၤဟ့ၣ်ကလီန့ၣ်တဟံးဘၣ်, အဝဲဟ့ၣ်ဝဲဒၣ်ပှ့ၤ, ပှ့ၤဝဲတြဲၤ, တၢ်သံတတြိာ်ကဲထီၣ်သးလီၤ, ပှ့ၤဝဲတြဲၤ, ပှ့ၤဝဲတၢ်မံၤလၤလီၤလုၢ်ထီၣ်ဝဲ, ပှၤဟ့ၣ်ခီလီစီၤပၤအါ, ပှၤဟ့ၣ်ခီလီ no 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 no, အဝဲဟ့ၣ်ဝဲအလုၢ်အပှ့ၤ ဝံၤမးလီၤလုၢ်ထီၣ်တၢ်ဖဲန့ၣ်, တၢ်သံတတြိာ်သ့ၣ်တဖၣ်န့ၣ် အါမံၤကလၤ တၢ်ခဲလၢာ်ခဲဆ့န့ၣ် ဘျါဝဲ, ပတုာ်ဝဲ. အဃိန့ၣ် တၢ်လုၢ်လၢအဘၣ်ကစၢ်ယွၤသးန့ၣ် ဘၣ်ဟ့ၣ်တၢ်လုၢ်တၢ်ပှ့ၤ, အၤမ့ၣ်. အအံၤစီၤၡလိၤမိၣ်ဒ်သိးကစၢ်ယွၤအဘၣ်သးန့ၣ် အဝဲလုၢ်တပသ့ဒံးတၢ်တၢ်မံၤလၤလၢအကထိကထိတစှၤဘၣ်. အဃိန့ၣ် ဟ့ၣ်ဝဲတၢ်လုၢ်တၢ်ပှ့ၤ ကျိၣ်စ့လၢာ်တစှၤဘၣ်နီၤ. အဃိန့ၣ် ယွၤအိၣ်တကဲဘၣ် ယွၤလီၣ်ဖျါသးဘၣ်အီၤန့ၣ် လၢတၢ်မံမီၢ်လၢ ဒီးယွၤစံးဝဲဒၣ် ယကဟ့ၣ်လီၤနၤလၢတၢ်မနုၤလဲၣ်ဃ့တက့ၢ်န့ၣ်. အဃိန့ၣ် လၢခံလီၤ အဝဲတဲဝဲဃ့ဝဲဒီး ကစၢ်ယွၤဟ့ၣ်အီၤလၢတၢ်ကူၣ်သ့ဒီးတၢ်သူၣ်ဆးသးဖးလၢပၢဆှၢပှၤဂီၢ်မုၢ်, ဒီးကစၢ်ယွၤအလုၢ်တၢ်အါဒီးအဟ့ၣ်တၢ်အါဒီး ကစၢ်ယွၤဟ့ၣ်က့ၤဒၣ်အီၤ တၢ်ထူးတၢ်တီၤလၢအဟီၣ်ခိၣ်န့ၣ် အလုၢ်တၢ်ဒၢလၢဒၢဒီး တၢ်နမ့ၢ်လံာ်စီဆှံတဲ နမ့ၢ်ဖှံတၢ်ချံအါဒီး နကဒိးန့ၢ်တၢ်အါ, အၤမ့ၣ်. နဖှံတၢ်နဒိးန့ၢ်တၢ်အါ, ယတလံၣ်နၤဘၣ်. နဖှံဝဲဒၣ်လၢကစၢ်ယွၤအခ့အပှၤအိၣ်န့ၣ်, နဖှံဝဲဒၣ်လၢယွၤအခ့အပှၤအိၣ်န့ၣ် နဖှံတၢ်အါ, နဒိးန့ၢ်တၢ်အါလီၤ. ယတလံၣ်နၤဘၣ်. နကဖှံတၢ်န့ၣ် သးစီဆှံမ့ၢ်ထိၣ်ထိၣ်ဂဲၤနၤဒီး နဖှံအီၤ, ကစၢ်ယွၤမ့ၢ်တဲနၤဒုးထံၣ်နၤလၢ ယွၤအခ့အပှၤတဂၤလၢတၢ်မံမီၢ်ဒီး အိ လဲၤဟ့ၣ်အီၤတၢ်မၤဘူၣ်လီၤ. မ့ၢ်တဲနၤလၢတၢ်မၤဘူၣ် ဒီးနလဲၤဟ့ၣ်အီၤန့ၣ် အဝဲန့ၣ် ကဲထီၣ်လီၤ. ကစၢ်ယွၤကဟ့ၣ်ဆၢက့ၤနၤ. အဃိန့ၣ် ကစၢ်ယွၤဟဲတဲအီၤတၢ်လၢတၢ်မံမီၢ်လီၤ. နဟ့ၣ်တၢ်မၤဘူၣ်န့ၣ် မ့ၢ်ဘၣ်ယွၤအသးန့ၣ် ကစၢ်ယွၤကထိၣ်ထိၣ်ဂဲၤနၤ, ကစၢ်ယွၤကဟဲအိၣ်ဒီးလၢသး, ယအဲၣ်ဒိးဟ့ၣ်သရၣ်တဂၤတၢ်မၤဘူၣ်, ကယဲၢ်မ့ၢ်ယကၠီမနုၤသ့ၣ်တဖၣ်န့ၣ် အိၣ်န့ၣ် ယအဲၣ်ဒိးဟ့ၣ်အီၤထဲန့ၣ်ထဲန့ၣ် ကစၢ်ယွၤကပာ်ဖျါလၢသးအိၣ်န့ၣ် ကဟဲလီၣ်ဖျါလီၤ. နဟ့ၣ်အီၤဒီးနသးမုာ်, နဟ့ၣ်အီၤဒီးနသူၣ်မံသးမုာ် တဲတၢ်ဝဲန့ၣ် သးစီဆှံတကြၢး, နဟ့ၣ်ဒီးနသးမ့ၢ်တမုာ်ဘၣ် နလီၢ်ကီၢ်န့ၣ် ဝဲန့ၣ် ကစၢ်ယွၤသးစီဆှံတကြၢးဘၣ်. အဃိန့ၣ် တၢ်မ့ၢ်ထိၣ်ထိၣ်ဂဲၤနၤ အဃိန့ၣ် တဘျီတခီၣ်မးတလိၣ်တဲ အတဟ့ၣ်တဲဘၣ်, ပှၤကညီတဂၤ ကစၢ်ယွၤတဟ့ၣ်ညီတၢ်. အဃိန့ၣ် ပှၤတဂၤန့ၣ် လဲၤအိၣ်နတဲတၢ်ဘျုး ယွၤဆိၣ်ဂ့ၤ နတဟ့ၣ်အီၤတၢ်နီတမံၤ အီၣ်တၢ်အီၣ်တအိၣ်ဘၣ်တဲဝဲ အဘျုးအိၣ်မနုၤလဲၣ် လံာ်စီဆှံတဲဝဲ. နထံၣ်အတၢ်ဂံၢ်စၢ်ဘါစၢ် နထံၣ်အအိၣ်ဘ့ၣ်ဆ့လံ. ကစၢ်ယ့ၣ်ၡူးခရံာ်တဲ နမ့ၢ်အဲၣ်ဒိးမၤဘၣ်ပှၤလၢအဆံးလံ မးသဲ 25 န့ၣ် မ့ၢ်သုမၤဘၣ်ယၤလီၤ. သုမၤဘၣ်ကစၢ်ယွၤအခ့အပှၤ, သုဟ့ၣ်ကစၢ်ယွၤအတၢ်မၤဘူၣ်, ကစၢ်ယွၤအခ့အပှၤတၢ်မၤဘူၣ် သုမၤဘူၣ်အီၤ, မ့ၢ်ဒၣ်သုမၤဘၣ်ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်တဟဲလီၤဘၣ်. ကစၢ်ယ့ၣ်ၡူးခရံာ်မၢလီၤလၢအပျဲၢ်အဘီၣ်လၢအခ့အပှၤ လၢအတၢ်မၢဖိသ့ၣ်တဖၣ်. အၤမ့ၣ်. အဃိန့ၣ် ယအဲၣ်ဒိးလၢသုကနၢ်ပၢၢ်တၢ်ဘၣ်ဃးတၢ်ဟ့ၣ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး ပထံၣ်ဘၣ်လၢစီၤၡလိၤမိၣ် ဒ်အဖှံဝဲတၢ်လၢလၢဒၢဒၢန့ၣ် မုၢ်တနံၤန့ၣ် အက့ၤဒိးန့ၢ်ဘၣ်တၢ်ဒိဒူၣ်န့ၣ်ဧါ, ဒိးန့ၢ်ဘၣ်ကျိၣ်စ့ ဒိးန့ၢ်ဘၣ်ကဲဒိၣ်ထီၣ်လီၤစိၤလီၤလီၤ, ဒီးအဝဲမၤဘူၣ်တၢ်ဂ့ၤ နမ့ၢ်အဲၣ်ဒိးမၤဘူၣ်တၢ် မ့ၢ်အဃိန့ၣ် နမ့ၢ်အဲၣ်ဒိးထံၣ်တၢ်ဒိၣ်ဒီး နဘၣ်မၤတၢ်ဒိၣ်, မ့ၢ်ဧါ, နဘၣ်ဟ့ၣ်တၢ်ပှ့ၤဒိၣ်, နမ့ၢ်အဲၣ်ဒိးထံၣ် American money ဒီး နဘၣ်ဖှံတၢ် ဒ်နလီၢ်ကီအသိးန့ၣ်, နဖှံ American money ဒီး အဝဲမ့ၢ်ဆိၣ်ဂ့ၤနၤဒီး ကစၢ်ယွၤအခ့အပှၤန့ၣ် ပှၤလၢအဆိၣ်ဂ့ၤနၤန့ၣ် နကဘၣ်ဆိၣ်ဂ့ၤ, အဝဲကဘၣ်, စီၤအၤဘြၤဟၣ် ကစၢ်ယွၤအၢလီၤအီလီၤတၢ်ဒီးအီၤန့ၣ် ပှၤလၢအဆိၣ်ဂ့ၤနၤန့ၣ် နကဘၣ်ဆိၣ်ဂ့ၤ, ပှၤလၢအဆိၣ်အၢနၤန့ၣ် အဝဲကဘၣ်ဆိၣ်အၢ. အဃိန့ၣ် ကစၢ်ယွၤန့ၣ် အခ့အပှၤသ့ၣ်တဖၣ်နီၤ, ပှၤလၢအဃုထၢဝဲသ့ၣ်တဖၣ်န့ၣ် အကိာ်ပူၤအိၣ်ဒီးအစိကမီၤ, အဝဲမ့ၢ်ဆိၣ်ဂ့ၤနၤန့ၣ် နကဘၣ်ဆိၣ်ဂ့ၤလီၤ. နမ့ၢ်ဆိၣ်ဂ့ၤအီၤန့ၣ် အဝဲနကဘၣ်ဆိၣ်ဂ့ၤလီၤ. အၤမ့ၣ်. နမ့ၢ်ဆိၣ်ဂ့ၤကစၢ်ယွၤအခ့အပှၤန့ၣ် အဃိန့ၣ် နကဘၣ်ဆိၣ်ဂ့ၤလီၤ. အဃိန့ၣ် အဝဲအၢၣ်လီၤအါလီၤတၢ်လံ. အဃိန့ၣ် သုမ့ၢ်အဲၣ်ဒိးမၤဘၣ်ပှၤလၢအဆံးဒီး မ့ၢ်သုမၤဘၣ်ယၤလီၤန့ၣ် ယအိၣ်ဘ့ၣ်စ့ ယဆူယဆါ ယအိၣ်လၢဃိပူၤ ယအိၣ်ဘ့ၣ်စ့စံးဒၣ်န့ၣ် ကစၢ်ယွၤအခ့အပှၤတနီၤနီၤန့ၣ် အတၢ်တအိၣ်ကူအိၣ်လၢၤဘၣ် မၤကစၢ်ယွၤတၢ်မၤ မ့ၢ်တမၤဘၣ်ယ့ၣ်ၡူးလီၤ တၢ်သ့ၣ်တဖၣ်န့ၣ် အၤမ့ၣ်. မ့ၢ်နမၤဘၣ်ယ့ၣ်ၡူးလီၤ တမ့ၢ်လၢ အဃိန့ၣ် နတလိၣ်ဃုလီၤလၢယ့ၣ်ၡူးတဂ့ၤ, နဟ့ၣ်ဘၣ်ကစၢ်ယွၤအခ့အပှၤသ့ၣ်တဖၣ်န့ၣ် မ့ၢ်ဘၣ်နဟ့ၣ် နမၤဘၣ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ် ယအဲၣ်ဒိး တနံၤညါအံၤ တအါတစှၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢတနံၤညါအံၤ သုမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ် လုၢ်တၢ်လုၢ်ဒီးတၢ်လုၢ်လၢကစၢ်ယွၤအိၣ်တသ့ဘၣ်. ဒ်သိးစီၤစမိၤလၢ စီၤၡလိၤမိၣ်န့ၣ် လုၢ်ဒီးတၢ်လုၢ်ပယီၤန့ၣ် အဂ့ၤကတၢၢ် အအါကတၢၢ်န့ၣ် ကစၢ်ယွၤတရူးလီၤမူခိၣ်တၢ်ထူၣ်ဖျိလၢလၢလၢတၢၢ်န့ၣ်ထံၣ်ဧါ. အဝဲန့ၣ်တၢ်ဝဲန့ၣ်လီၤ ပကဘၣ်သ့ၣ်ညါ ဝိညာဉ်ရေးရာ ဝိညာဉ်ရေးရာ ဥပဒေ ဥပဒေ တၢ်သ့ၣ်တဖၣ်န့ၣ် ယလံၣ်သုဘၣ် တၢ်သ့ၣ်တဖၣ်န့ၣ် ယဟဲကဲထီၣ်လၢယတၢ်အိၣ်မူပူၤယ့ၣ် အဃိန့ၣ် တၢ်လၢနမ့ၢ်ဟ့ၣ်က့ၤကစၢ်ယွၤအတၢ်စံးဆၢပူၤသ့ၣ်တဖၣ်န့ၣ် နဆိကမိၣ်လၢ ကစၢ်ယွၤတၢ်စံးဆၢပူၤန့ၣ် ဘၣ်လဲၤဟ့ၣ်လၢသရိာ်လီၤ. ယကတဲနၤ, မ့ၢ်နလဲၤထီၣ် နလဲၤသရိာ်တဖျၢၣ်န့ၣ်, နလဲၤသရိာ်တဖျၢၣ်န့ၣ် မ့မ့ၢ်သရိာ်လၢအမၤတၢ်သးခုကစီၣ် မၤကစၢ်ယွၤတၢ်ဖံးတၢ်မၤ သူဝဲလၢယွၤအဘီအမုၢ်လီၤတံၢ်လီၤဆဲး, ပကတဲလံာ်မၤတၢ် ဖဲအဆၢကတီၢ်လံာ်မၤတၢ်န့ၣ်နီၤ, ဖဲန့ၣ်ပှၤဟဲလီၤကၠီၤကျိၣ်စ့လၢ ယွၤတၢ်မၢဖိခဲလၢာ်လီၤ. က့ၤဆါလီၤဟံၣ် က့ၤဆါလီၤဃီလီၤန့ၣ် ပှၤကိးဂၤဒဲးန့ၣ် နီၤလီၤသးတဂၤပှဲၤထီၣ်သီ အဝဲန့ၣ် ယွၤတၢ်မၢဖိစီၤပ့းတရူးသ့ၣ် ဖဲန့ၣ်ပှၤဟဲဟ့ၣ်လီၤ တၢ်မၤဘူၣ်လၢအဝဲသ့ၣ်အိၣ်, ဒီးအဝဲသ့ၣ်နီၤလီၤဝဲ တၢ်လၢမ့ၢ်ဟဲလၢသးစီဆှံန့ၣ် တအိၣ်တပာ်ဖုၣ်ထံဖုၣ်ထီလိာ်သးဘၣ်. ပထံၣ်ဘၣ်ကစၢ်ယွၤအခ့အပှၤတနီၤနီၤ မ့ၢ်ဒိးန့ၢ်တၢ်ဆိၣ်ဂ့ၤ အဲၣ်ဒိးဟံးသးတဂၤလီၤ, အဲၣ်ဒိးပာ်သ့ပာ်သးတဂၤလီၤ. အပျဲၢ်အဘီၣ်လၢမၤသကိးတၢ်ဒီး တအဲၣ်ဒိး share ဘၣ်. အဝဲန့ၣ်ကမၣ်လီၤ. အတဘၣ်ဘၣ်. အဃိန့ၣ် တၢ်မ့ၢ်ဟဲလၢသးစီဆှံန့ၣ် တၢ်တုၤသိးပှဲၤသိးအိၣ်, အမ့ၢ်တၢ်ပာ်ထူၣ်ထီလိာ်သးတအိၣ်ဘၣ်. အဃိန့ၣ် ပထံၣ်ဘၣ် မၤကစၢ်ယွၤတၢ်မၤဒ်သိးသိးတအဲၣ်ဒိး, အဃိန့ၣ် ပထံၣ်ဘၣ်လၢယွၤအဘီအမုၢ်ပူၤန့ၣ် တၢ်ပနီၣ်သ့ၣ်တဖၣ်န့ၣ်အိၣ်ဝဲအဃိန့ၣ်, ဒီးလၢမၤလကံပူၤဂ့ၢ်တဲဝဲယလီၤဒီပုၢ်ဝဲၢ် အဃိန့ၣ် မၤလကံပူၤန့ၣ် သုမ့ၢ်ဟ့ၣ်က့ၤ, မၤလကံဆၢဒိၣ် 3 န့ၣ် သုမ့ၢ်ဟ့ၣ်က့ၤတၢ် ယွၤတၢ်စံးဆၢပူၤန့ၣ် သးကဟ့ၣ်ကဒါသု, သးကစိမး နၢ်စိသ့ၣ်တဖၣ်လၢအအီၣ်ဃုာ်သုကျိၣ်သုစ့န့ၣ်, အၤမ့ၣ်, တၢ်ဝံတၢ်နါသးကလၤလၢအအီၣ်ဃုာ်သုကျိၣ်သုစ့န့ၣ် သးကစိမးဝဲ အဃိန့ၣ် မ့ၢ်ဧါ. Jesus, Jesus, Jesus. အံၤကတဲဝဲဒၣ် မၤလကံ ဆၢဒိၣ် 3 ဆၢဖိ 8, ပှၤကညီဟုၣ်ယွၤတၢ်စ့ၢ်ကီးဧါ, ဘၣ်ဆၣ်ဒီးသုဟုၣ်လံယတၢ်လံ တဲဝဲ, ဒီးသုစံးပဟုၣ်နတၢ်န့ၣ်မ့ၢ်မနုၤလဲၣ်, လၢတၢ်စံးဆၢပူၤတပူၤ တဲဝဲ. အဃိန့ၣ် နဆိကမိၣ်လၢနကစၢ်တၢ် no way ဒီပုၢ်ဝဲၢ်, no way ပဟုၣ် ဒီပုၢ်ဝဲၢ်လၢပူၤကွံာ် ပဟုၣ်ဘၣ်ယဲ ပတဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ခါခါန့ၣ် ပဟုၣ်ဘၣ်ကစၢ်ယွၤအကျိၣ်စ့, ပဟုၣ်ဘၣ်တၢ်စံးဆၢပူၤ, ပကဲထီၣ်ပှၤခရံာ်ဖိ လီၤစၢၤပှၤခရံာ်ဖိ, ပတဟ့ၣ်တၢ်စံးဆၢပူၤဘၣ်. လၢအပူၤကွံာ် ပူၤခိၣ်ပူၤခွံန့ၣ် ပမၤကမၣ်ဘၣ်ကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲနၤ, တၢ်လၢနနၢ်ဟူခဲ တမ့ၢ်လၢ accident ဘၣ်, သ့ၣ်ညါအီၤလၢကစၢ်ယွၤကတိၤတၢ်နၤ တဘျီဃီန့ၣ်, မုၢ်မဆါတနံၤညါအံၤန့ၣ် တၢ်စံးဆၢပူၤန့ၣ် တမ့ၢ်လၢကစၢ်ယွၤ ဃ့န့ၢ်ဆူၣ်နၤဘၣ်. ကစၢ်ယွၤအစ့အဃိန့ၣ် နဘၣ်က့ၤဟ့ၣ်လၢတၢ်သူၣ်ဖှံသးညီလီၤ. နဟ့ၣ်လၢတၢ်သူၣ်အုးသးအုးတသ့ဘၣ်. အဝဲနမ့ၢ်ဟ့ၣ်လၢတၢ်သူၣ်အုးသးအုးဘၣ်န့ၣ် တၢ်သူၣ်အုးသးအုးလၢတၢ် ဒ်သိးတၢ်သိၣ်တၢ်သီစၢနၤယါန့ၣ် no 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 စီၤအၤဘြၤဟၣ် ဟ့ၣ်တၢ်စံးဆၢပူၤန့ၣ် ခီဖျိလၢယဒိးန့ၢ်တၢ်ဆိၣ်ဂ့ၤ ယဟ့ၣ်ဆၢကစၢ်ယွၤ လၢတၢ်သးဖှံအီၤ ဟ့ၣ်ဝဲလၢတၢ်သးဖှံ တမ့ၢ်လၢတၢ်သိၣ်တၢ်သီ ဒီးတၢ်ဖီၣ်တဂၤနၤ ယတမ့ၢ်တဟ့ၣ်ဘၣ် no တဘၣ်အိၣ်ဒီးသးယၤန့ၣ် နမ့ၢ်အိၣ်ဒီးသးယၤန့ၣ် ဟ့ၣ်တၢ်ဂ့ၤအဘျုးတအိၣ်နီတမံၤဘၣ်. အၤမ့ၣ်. ကစၢ်ယွၤန့ၣ်တဟ့ၣ်ဘၣ် ကစၢ်ယွၤန့ၣ် အပၢ်ဟီၣ်ခိၣ်ဒီဘ့ၣ်, ကစၢ်ယွၤန့ၣ်ကျိၣ်စ့အိၣ်ယတၢ်လီၤ. အဃိန့ၣ် ကစၢ်ယွၤန့ၣ် တဟ့ၣ်ဘၣ်ကစၢ်ယွၤအတၢ်လီၤ. ကစၢ်ယွၤန့ၣ်ဟဲအိၣ်မူလၢဟီၣ်ခိၣ်ကၠိလီၢ် ကစၢ်ယွၤန့ၣ် အါနၤတကၠိဖိလီၤ. နဟဲတ့သ့နသူဝီလီၤ. နသံနက့ၤကၠီၤန့ၢ်နီၣ်ဒံးဘၣ် တဘၣ်ဆိကမိၣ်တဂ့ၤ. အၤမ့ၣ်. အၤမ့ၣ် ဟါလ့လူယၤ. ဒီးပှၤကညီဟုၣ်ယွၤတၢ်စ့ၢ်ကီး, ဘၣ်ဆၣ်ဒီးသုဟုၣ်လံယတၢ်လံ တဲဝဲ. ဒီးသုစံး ပဟုၣ်တၢ်မနုၤလဲၣ်. လၢတၢ်စံးဆၢပူတပူဒီးလၢတၢ်မၤဘူၣ်တဖၣ်လီၤ. သုဘၣ်တၢ်ဆိၣ်အၢသပှၢ်ကတၢၢ်လီၤ. ဘၣ်မနုၤဃိနစူးစ့တန့ၢ်လဲၣ်. ဘၣ်မနုၤဃိနတအိၣ်ဆူၣ်အိၣ်ချ့ ခီဖျိလၢတၢ်ဆိၣ်အၢ ခီဖျိလၢနအီၣ်ကစၢ် နဟုၣ်ကစၢ်ယွၤစ့သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်မၤသး, နဟံၣ်ဖိဃီဖိ no peace နဟံၣ်ဖိဃီဖိတၢ်ဘၣ်လီၢ်ဘၣ်စးတအိၣ်ဘၣ်န့ၣ် တၢ်သ့ၣ်တဖၣ်န့ၣ် အါမံၤကလးသ့ၣ်တဖၣ်, တၢ်ဆိၣ်အၢသ့ၣ်တဖၣ်ဟဲနုာ်ဝဲလၢနဟံၣ်ဖိဃီဖိ. Yes. နၢ်စိအီၣ်ဟုၣ်ဝဲဒၣ်နစ့လၢသံးပလီပူၤဖဲန့ၣ်, လၢဘံယၤပလီပူၤဖဲန့ၣ်, လၢ casino ဖဲန့ၣ်, ဘၣ်တၢ်ဆိၣ်အၢလီၤ. နၢ်စိသ့ၣ်တဖၣ်န့ၣ် နမ့ၢ်ဟ့ၣ်က့ၤအီၤန့ၣ် အဝဲကစိမးဝဲဒၣ်. အဂ့ၢ်ဒ်အံၤ, သုဝဲဒၣ်ပှၤတကလုာ်ခဲလၢာ်အံၤ သုဟုၣ်လံယတၢ်လံလီၤ. ဟဲစိာ်တၢ်စံးဆၢပူတပူခဲလၢာ်ဆူတၢ်ပာ်ဖှိၣ်ဟံၣ်ပူၤ, ဒ်သိးတၢ်ကအီၣ်ကအိၣ်လၢဟံၣ်ပူၤတက့ၢ် တဲဝဲ. ယကအိးထီၣ်မူခိၣ်တၢ်ထူၣ်ဖျိ, wow. နမ့ၢ်ဟဲစိာ်ဝဲတၢ်စံးဆၢမူ သးကအိးထီၣ်မူခိၣ်တၢ်ထူၣ်ဖျိ. အၤမ့ၣ်, နမ့ၢ်ဟ့ၣ်, အဃိန့ၣ် တၢ်ထူၣ်ဖျိဒီးလူလီၤန့ၢ်သုလၢတၢ်ဆိၣ်ဂ့ၤတုၤအလီၢ်တတြီၢ်ဘၣ်လီၤ. Wow. အကလူလီၤဝဲတၢ်ဆိၣ်ဂ့ၤတုၤအလီၢ်တတြီၢ်ဘၣ်ဒီပုၢ်ဝဲၢ်. အၤမ့ၣ်, တၢ်လၢအလီၢ်တတြီၢ်ဘၣ်ဆိန့ၣ် no limit နကဘၣ်ဆိၣ်ဂ့ၤ, နဖိနဝၤနၢ်မ့ၢ်က့ၣ်န့ၣ် အဝဲကစိမးဝဲနၤ, ကဒုးန့ၢ်နၤ, ကစၢ်ယွၤကဒုးန့ၢ်ဒၣ်လၢနဖိနဝၤနၢ်စိသ့ၣ်တဖၣ်န့ၣ် ကဟးထီၣ်ကၠီလီၤ, အနၢ်ကလိၤကၠီလီၤ. အၤမ့ၣ်. နဖိနဝၤလၢအီသံး ဟုၣ်န့ၢ်ကျိၣ်စ့ ဟုၣ်န့ၢ် casino သ့ၣ်တဖၣ် နမ့ၢ်ဟ့ၣ်ကစၢ်ယွၤအခ့အပှၤန့ၣ် ကစၢ်ယွၤကဒုးတၢ်လၢနဂီၢ်လီၤ. သ့ၣ်ညါ အဝဲ ယကအိးထီၣ်မူခိၣ်တၢ်ထူၣ်ဖျိ နမ့ၢ်ဟ့ၣ်က့ၤဒၣ်န့ၣ် သးကအိးထီၣ်မူခိၣ်တၢ်ထူၣ်ဖျိ, တမ့ၢ်ဟီၣ်ခိၣ်တၢ်ထူၣ်ဖျိဘၣ်, တၢ်လၢမူခိၣ်တၢ်ထူၣ်ဖျိန့ၣ် လူလီၤန့ၢ်, လူလီၤန့ၢ်သုလၢတၢ်ဆိၣ်ဂ့ၤသုအတတြီၢ်ဘၣ်လီၤ. ယကအိးထီၣ်ဘၣ်လဲၣ်န့ၣ်မၤကွၢ်ယၤလၢတၢ်တမံၤတက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ် တဲဝဲမၤကွၢ်ယၤ. အၤမ့ၣ်. Yes, မၤကွၢ်ယၤ တဲဝဲ ကစၢ်ယွၤတဲ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ် တၢ်လၢနမၤတခါမ့ၢ်ဒီပုၢ်ဝဲၢ်, နနာ်လၢနနာ်တခါန့ၣ်မၤတုၤလီၤတီၤ, တၢ်လၢနမၤတခါန့ၣ်ဟ့ၣ်အီၤလၢတုၤလီၤတီၤလီၤ. တၢ်လၢနမၤတခါန့ၣ်မၤလၢတၢ်သူၣ်အိၣ်သးအိၣ်န့ၣ် ကစၢ်ယွၤ, နမ့ၢ်သ့ၣ်စးအိၣ်ဒီးကစၢ်ယွၤဒီး ကစၢ်ယွၤအသ့ၣ်စးအိၣ်ဒီးနၤလီၤ. အၤမ့ၣ်. ယဲၢ် ဒီးလၢအဆၢဖိ 11, ဒီးယကသိၣ်ဃီၣ်တၢ်မၤဟးဂီၤတၢ်လၢသုဃိ တဲဝဲ. အဝဲကသိၣ်ဃီၣ်နၤ တၢ်မၤဟးဂီၤတၢ်လၢသုဃိ, ကယဲၢ်မ့ၢ်မုၣ်ကီၤလံၢ်ဟုၣ်န့ၢ်နဖိ နကျိၣ်နစ့လၢသံးပလီပူၤန့ၣ် အဝဲကနၢ်စိသ့ၣ်တဖၣ်န့ၣ် ကစၢ်ယွၤကဟီကမၤဟးဂီၤကဘျီဟးထီၣ်လၢနပူၤကၠီလီၤ. နၤ, yes, you is free. နဟံၣ်ဖိဃီဖိလၢ no peace န့ၣ် ကက့ၤဘၣ်လီၢ်ဘၣ်စးကၠီလီၤ. ကစၢ်ယွၤကကျဲၤဝဲ ပကဲမိၢ်ပၢ်ပမ့ၢ်တဟ့ၣ် ပမၤကစၢ်ယွၤတၢ်မၤပမ့ၢ်တဟ့ၣ်ဘၣ်န့ၣ် ပဖိကဲဘ့စါလီၤ. ကဲဘ့စါဘၣ်မနုၤအဃိလဲၣ်, ပတၢ်အိၣ်မူတမၤဒီးကစၢ်ယွၤဘၣ်အဃိန့ၣ် တၢ်ပနီၣ်သ့ၣ်တဖၣ်န့ၣ် ကကဲထီၣ်ဒ်စီၤအ့လံအသိးလီၤ. Be careful. တဘၣ်ဆိကမိၣ်တဂ့ၤ. စီၤအ့လံအဖိတပိာ်ကျိၤပိာ်ကျဲဘၣ်, အီတူၢ်အီကလီပိာ်ကျိၤပိာ်ကျဲဘၣ်. အဃိန့ၣ် တၢ်အါမ့ၢ်ကလးသ့ၣ်တဖၣ်န့ၣ် လီၤဘၣ်လၢအဟံၣ်ဖိဃီဖိ လီၤဘၣ်လၢအကစၢ်ပူၤန့ၣ် လၢတၢ်ဂ့ၢ်ဃိဒီး ဘၣ်မနုၤဃိယမၤကစၢ်ယွၤတၢ်မၤ ယတအိၣ်ဆူၣ်အိၣ်ချ့လဲၣ်, ဘၣ်မနုၤဃိယဒံၣ်ဖိဒူၣ်နၢ်တလိၤဘၣ်လဲၣ်, ခီဖျိလၢနတၢ်အိၣ်မူတဘၣ်ဒီးကစၢ်ယွၤဘၣ်အဃိန့ၣ် ဆိကမိၣ်ထံဂ့ၤ, တၢ်သ့ၣ်တဖၣ်န့ၣ် တဆိကမိၣ်နတသံဘၣ်ဂ့ၤ, တၢ်ဆူးတၢ်ဆါအီၣ်နၤ နဒံၣ်ဖိကဲထီၣ်ဘ့စါ ကဲထီၣ်ပှၤအီသံးဖိ ကဲထီၣ်ပှၤအီကသံၣ်ဖိ, နၢ်တလိၤဘၣ်န့ၣ် အဝဲသ့ၣ်နီၢ်သးလီၤလၢရၤ ဘၣ်တူၢ်တၢ်လဲၤလိလီၤ. ဝံညံၤစိနၢ်စိသ့ၣ်တဖၣ်န့ၣ် မၢသးသ့ၣ်တဖၣ်န့ၣ်ဃ့အီၣ်, သံးနၢ်စိအိၣ်လၢအပူၤန့ၣ်ဃ့အီၣ်, တဘျုးနၢ်စိသံးနၢ်စိသ့ၣ်တဖၣ်ဃ့အီၣ်, အသးသမူဃိန့ၣ်ဃ့အီၣ်တၢ်, သးဝဲန့ၣ်အိၣ်ဃိန့ၣ်ဃ့အီၣ်တၢ်, ဃုဝဲအစ့ တဘၣ်ဆိကမိၣ်လၢသံတဂ့ၤ, သံလၢနီၢ်သးတပၤ, လီၤဖးဒီးနီၢ်ကစၢ်ယွၤကလုၢ်ကထါ, နီၢ်သးတပၤန့ၣ်သံအဃိန့ၣ်, ပှၤလၢအနီၢ်သးသံန့ၣ် တၢ်အိၣ်မူကဲထီၣ်သးန့ၣ် no peace, မုၣ်ကီၤလံၢ် destroy ဝဲတၢ်သ့ၣ်တဖၣ်န့ၣ်, အဃိန့ၣ် ဒီပုၢ်ဝဲၢ် တမ့ၢ် accident ဘၣ် ဒီပုၢ်ဝဲၢ်, တၢ်လၢယွၤတၢ်န့ၣ် ဟ့ၣ်က့ၤလၢယွၤတၢ်, အၤမ့ၣ်. အဃိန့ၣ် ပှၤလၢအဟ့ၣ်တၢ်စံးဆၢပူသ့ၣ်တဖၣ် ယကအဲၣ်ဒိးသိၣ်လိအီၤဒ် တဲဝဲ ယကသိၣ်ဃီၣ်တၢ်မၤဟးဂီၤတၢ်လၢသုဃိ တဲဝဲ, ဒီးတမၤဟးဂီၤဘၣ်လၢ တမၤဟးဂီၤဘၣ်ဝဲလၢသုဟီၣ်ခိၣ်အတၤသၣ်ဘၣ်. Wow, သးကသိၣ်ဃီၣ်တၢ်လၢအဃိ တဲဝဲ တမၤဟးဂီၤဘၣ်လၢသုဟီၣ်ခိၣ် သုတၢ်ဖံးတၢ်မၤကဘၣ်လီၢ်ဘၣ်စး, မုၣ်ကီၤလံၢ်လၢအဃုန့ၣ် သုစိာ်တၢ်မၤတန့ၢ်ဘၣ်သ့ၣ်တဖၣ်န့ၣ်, အဝဲသု reject သုဘၣ်တၢ် reject သုဘၣ်တၢ် အဝဲမ့ၢ်တၢ်တဟါယၢ်ယၤ ခီဖျိလၢတၢ်ဂ့ၤသ့ၣ်တဖၣ်န့ၣ်အဃိန့ၣ် အဃိန့ၣ် ယအဲၣ်ဒိးသိၣ်လိသု, ယအဲၣ်ဒိးသိၣ်လိ အဃိန့ၣ် တဲဝဲသးကယါဂ့ၤခဲလၢာ် ကယဲၢ်မ့ၢ်နၢ်စိလၢဟဲ block ဒံးဧါကျဲ, ကယဲၢ်မ့ၢ်ဒုၣ်ဒါလၢဟဲဟုၣ် တဲဝဲမ့ၢ် သးကမၤဟးဂီၤက့ၤတၢ်သ့ၣ်တဖၣ်ခဲလၢာ်လီၤ. ကစၢ်ယွၤကဒုးတၢ်လၢနဂီၢ် နတလိၣ်ဒုးဘၣ်. အၤမ့ၣ်. လိၣ်လၢနကဟ့ၣ်တၢ် နကဟ့ၣ်ကစၢ်ယွၤအစ့လီၤ. ဟ့ၣ်ကစၢ်ယွၤစ့လီၤ. ဒီးသုစပံးမုၢ်လၢစပံးအလီၢ်ပူၤန့ၣ် အတၤသၣ်လီၤဘီ, အတၤသၣ်တလီၤဘီလၢၤဘၣ် တဲဝဲ. တၢ်လၢနမၤတၢ်န့ၣ် အဝဲတလီၤဘီလၢၤဘၣ်, အတၤသၣ်တလီၤဘီ, တၢ်လၢနစံးဘှါအံၤသ့ၣ်တဖၣ် ကဘၣ်လီၢ်ဘၣ်စးခဲလၢာ်လီၤ. အၤမ့ၣ်. If you bless the man of God, you will be blessed. God promise, yes. God promise. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ပှၤကိးကလုာ်ဒဲးကကိးသုလၢတၢ်ဆိၣ်ဂ့ၤလီၤ. ဝါ, ပှၤကိးကလုာ်ဒဲးကထံၣ်လၢနကကဲထီၣ်တၢ်ဆိၣ်ဂ့ၤကစၢ်, you are millionaire, you are billionaire. Hallelujah. Yeah, God will bless your job. God will bless your job, your company. If you bless the man of God, you will be blessed. Your business will be blessed. Your job will be blessed. Your family will peaceful. Everything will be peaceful. Everything will be peaceful. Everything will be blessed. Your business will be blessed if you bless the man of God. Yes. You have to know the principle above all, the gospel. Don't be like religious Christian. Okay. အဃိန့ၣ် ဒီးနဟ့ၣ်တၢ်တၢ်န့ၣ် နဟ့ၣ်တၢ်န့ၣ် တၢ်မူအိၣ်ဧါ. အဃိန့ၣ် ပကသ့ၣ်ညါတၢ်လၢ ကစၢ်ယွၤ, ကစၢ်ယွၤအသးစီဆှံ, ကစၢ်ယွၤအတၢ်အိၣ်ဖှိၣ်, ယ့ၣ်ၡူးအတၢ်အိၣ်ဖှိၣ်န့ၣ်, ယ့ၣ်ၡူး, ကစၢ်ယွၤ, ယွၤအသးအိၣ်လၢတၢ်အိၣ်ဖှိၣ်ပှၤ. အဃိန့ၣ် နဘၣ်ကွၢ်အံၤ နဃုထၢတၢ်အိၣ်ဖှိၣ်န့ၣ်, မ့ၢ်တၢ်အိၣ်ဖှိၣ်တဖျၢၣ်န့ၣ် အလဲၤတၢ်ဒီးကစၢ်ယွၤ, အလဲၤတၢ်လၢသးစီဆှံဧါ, အလဲၤတၢ်လၢတၢ်လီၢ်တၢ်လၤလၢဟီၣ်ခိၣ်ဧါ. နကဘၣ်ကွၢ်လီၤ, နဘၣ်ဆဲးကွၢ်လီၤ. ယွၤအသးမ့ၢ်တအိၣ်ဘၣ်လၢတၢ်အိၣ်ဖှိၣ်တဖျၢၣ်ဘၣ်န့ၣ်, အိၣ်ဒၣ်ဝိညာဉ်စိကမၤတၢ် ကဃုာ်နဖိမုၣ်ဖိခွါ, နဖိမုၣ်ဖိခွါသ့ၣ်တဖၣ်န့ၣ် ပျံၤဘၣ်နၤအဃိလဲၤတရီလီၤ. နဖိမုၣ်ဖိခွါသ့ၣ်တဖၣ်မ့ၢ်တဒိၣ်လၢနီၢ်သးဘၣ်န့ၣ် လွဲလံဒီပုၢ်ဝဲၢ်. နကသ့ၣ်ညါတၢ်တခီတၢၤလၢတၢ်လီၢ်တၢ်လၤလၢဟီၣ်ခိၣ်တၢ်သ့ၣ်တဖၣ်န့ၣ်လီၤ. ဃုထၢအီၤ, ဃုထၢအီၤတၢ်အိၣ်ဖှိၣ်လၢယွၤအသးဃုအလီၢ်, ဃုထၢအီၤတၢ်အိၣ်ဖှိၣ်လၢယွၤသးစီဆှံအိၣ်လီၢ်. အၤမ့ၣ်, ဃုထၢတၢ်အိၣ်ဖှိၣ်, နဟ့ၣ်တၢ်စံးဆၢပူမ့ၢ်ဘၣ်လၢ ဘၣ်သးယဲတၢ်အိၣ်ဖှိၣ်န့ၣ် လွဲလံ. နမၤဘူၣ်အံၤ you not get anything. အဝဲန့ၣ်လဲၤဝဲလၢတၢ်ကလီကလီလီၤ. နဟ့ၣ်တၢ်မ့ၢ်ဘၣ်လၢကစၢ်ယွၤအတၢ်အိၣ်ဖှိၣ်တံၢ်နီၢ်န့ၣ်, ယ့ၣ်ၡူးအတၢ်အိၣ်ဖှိၣ်တံၢ်နီၢ် နကဘၣ်ဆိၣ်ဂ့ၤ, ဒီးနဟံၣ်ဖိဃီဖိ, နနီၢ်သးကဒိၣ်ထီၣ်, နတၢ်ပာ်သူၣ်ပာ်သးကဆီတလဲ, နလဲၤတရီတဖျၢၣ် နတၢ်ပာ်သူၣ်ပာ်သးမ့ၢ်တဆီတလဲဘၣ် အနံၣ် 10 20 သ့ကဘီသဲး. သးစီဆှံန့ၣ်ဆီတလဲပှၤညီနုၢ်လီၤ. သးစီဆှံလီၤတဘျီဃီန့ၣ် ပှၤဘျၢဝဲထံအဂၤ 3000 လီၤ. ဆီတလဲပှၤတၢ်အိၣ်မူလီၤ. ပှၤနာ်ကစၢ်ယ့ၣ်ၡူးခရံာ်တဘျီဃီလီၤ. ပှၤတၢ်အိၣ်မူဆီတလဲလီၤ. Yes. သးစီဆှံမ့ၢ်အိၣ်လၢတၢ်အိၣ်ဖှိၣ်ဝဲန့ၣ်, န business က grow လီၤ. နနီၢ်သူၣ်နီၢ်သးကဒိၣ်ထီၣ်လီၤ. နကကွဲၤဝဲလၢနီၢ်သးတပၤလီၤ. အဃိန့ၣ် နဟ့ၣ်တၢ်န့ၣ် မ်သုတဘၣ်လၢ ဘာသာရေး တၢ်အိၣ်ဖှိၣ်ရ့ၣ် ကဲ ဘာသာရေး တၢ်အိၣ်ဖှိၣ်န့ၣ် ကစူးထဲက့လီၤ. ကအဲၣ်ဒိးမၤထဲတၢ်ရဲၣ်တၢ်ကျဲၤ, ကအဲၣ်ဒိးမၤထဲတၢ်သ့ၣ်တဖၣ်န့ၣ်လီၤ. ကစၢ်ယွၤအလၤကပီၤ, ကစၢ်ယွၤအလၤကပီၤ, ကစၢ်ယွၤအလၤကပီၤအိၣ်ဧါတအိၣ်ဧါ, glory အိၣ်အိၣ်ဧါ, အစိတ်တဝံၤစ့ၢ် အဲၣ်ဒိးမၤလီၤ. တၢ်ရဲၣ်တၢ်ကျဲၤပာ်ကစၢ်ယွၤတပာ်ဘၣ်န့ၣ် မနုၤမး ပတၢ်အိၣ်မူတဆီတလဲဘၣ်. လၢသူၣ်လၢသး ပမနုၤမး မုၢ်ဂၤတဂၤမးတထူၣ်ဖျဲးလၢတၢ်နာ်, မုၢ်ဂၤတဂၤမးတထူၣ်ဖျဲးထီၣ်လၢ တၢ်ဝံတၢ်နါတၢ်ယါဘျါဘၣ်. သ့ၣ်ညါ စီၤစီလိၤ စီၤမိၤၡ့ဒီးစီၤအၤဟရိၣ် ဟဲလီၤလၢယွၤဒီးလုၢ်ထီၣ်တၢ်န့ၣ် ယွၤအလၤကပီၤအိၣ်ဖျါထီၣ်ပှၤသ့ၣ်တဖၣ်ပလၢၢ်ဝဲဒၣ်. ယွၤလၤကပီၤဖျါထီၣ်န့ၣ် ပှၤသ့ၣ်တဖၣ်လီၤဃံၤလၢအိးထီၣ်ခိၣ်ကၠီ သ့ၣ်ညါအီၤ. အၤမ့ၣ်. ကဲဒီးလၢသုကသ့ၣ်ညါတၢ်မ့ၢ်တၢ်တီလၢမုၢ်မဆါတနံၤညါ သ့ၣ်ညါအီၤ, ပှၤလၢမ့မ့ၢ်ယသိန့ၣ် နၢ်ဟူယကလုၢ်လီၤ လံာ်စီဆှံတဲဝဲဒၣ်. နနၢ်ဟူကစၢ်ယွၤကလုၢ်လံဧါ. နတၢ်ဘူၣ်တၢ်ဘါအသိဧါ, နကဲတၢ်ဘူၣ်တၢ်ဘါအသိဧါ, နကဲမနုၤအသိလဲၣ် နကစၢ်သ့ၣ်ညါလီၤလီၤ. မ်နကမ့ၢ်ဒၣ်ခရံာ်အသိ, မ်နကနၢ်ဟူဝဲဒၣ်ခရံာ်အကလုၢ်. အၤမ့ၣ်. အဃိန့ၣ် ယအဲၣ်ဒိးလၢသုကသ့ၣ်ညါ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢတနံၤညါအံၤ လၢတၢ်အါတစှၤ, တၢ်အါတစှၤလၢကစၢ်ယွၤအတၢ်ဆိၣ်ဂ့ၤအကျဲ, တဘၣ်ဃုထၢလၢတၢ် free တဂ့ၤ. တၢ် free န့ၣ် အ quality တအိၣ်ဘၣ်. အ quality တအိၣ်ဘၣ်. နလဲၤဝဲ ဘၣ်စဘၣ် Apple န့ၣ် က free ဧါ, no. လဲၤဝဲလၢ phone လၢပှၤဟ့ၣ် free ဒူၣ်န့ၣ် အတကျၢၤယဲဘၣ်, အတမၤတၢ်ယဲဘၣ်. Yeah, don't like the free too much. အဃိန့ၣ် you have to know about for the တၢ်လၢကစၢ်ယွၤအတၢ်အိၣ်ဖှိၣ်ပှၤလဲၤအသးစီဆှံန့ၣ် မၤတၢ်မူထီၣ်ဂဲၤထီၣ် မၤတၢ်ယါဘျါ, မၤဝဲတၢ်သ့ၣ်တဖၣ်လၢဘၣ်ကစၢ်ယွၤသးလီၤ. ဟးစံၣ်တဲၤတဲလီၤတၢ်လၢကျဲကပၤ, ဟးဟ့ၣ်ဝဲတၢ်လၢ လဲၤတဲတၢ်လၢတၢ်သးခုကစီၣ်လၢဖးမဲာ်ဒီး ဟးမၤတၢ်အီၣ်တၢ်အီတဲကတၢ် ဘါထုကဖၣ် ပှၤဆူးပှၤဆါဘျါ ဘါထုကဖၣ်တဲပှၤညီ. အဃိန့ၣ် တၢ်အိၣ်ဖှိၣ်လၢအမူ တၢ်အိၣ်ဖှိၣ်လၢအမူန့ၣ် အမၤတၢ်ဒ်န့ၣ်, တမ့ၢ်လၢအ focus လၢသရိာ်ကဒိၣ်အဂီၢ်, တ focus လၢပှၤကညီနီၣ်ဂံၢ်ဘၣ်. အၤမ့ၣ်. ဃုထၢအီၤကျဲးစၢးန့ၣ် အအံၣ်ဒိၣ်မး, တဘၣ်ဃုထၢလၢ microwave, microwave တၢ်စံၣ်တဲၤတဲလီၤ. ယဲၢ်, နအီၣ် microwave အါန့ၣ် cancer အစုၣ်ကပျၢ်ကအီၣ်နၤ. အဃိန့ၣ် သုအီၣ်တၢ်စံၣ်တဲၤတဲလီၤလၢ 15 မံးနံးအဃိန့ၣ် သုတူၢ်တၢ်လၢအဆံၣ်အက့ၤအခၣ်တန့ၢ်ဘၣ်. သုနီၢ်သးတအိၣ်ဆူၣ်အိၣ်ချ့ဘၣ်လီၤ. ပှၤတဲတကဲး သုသးထီၣ်, ပှၤတဲတကဲး ပှၤတဲတၢ်မ့ၢ်တၢ်တီ သုတတိၢ်တန့ၢ်, သုသးပှၢ် 70 80 အိၣ်လံ သုတဒိၣ်ထီၣ်လၢသူၣ်လၢသးနီတဒိၣ်တုာ်ခိၣ်ပှဲၤလၢသူၣ်လၢသးဘၣ်. ကစၢ်ယ့ၣ်ၡူးခရံာ်တဲ သုနာ်စူၢ်က့ၤနာ်က့ၤယၤလၢသုကဒိးန့ၢ်တၢ်အုၣ်က့ၤခီၣ်က့ၤဝံၤတဝံၤဘၣ်, သုကဒိၣ်တုာ်ခိၣ်ပှဲၤ သုကမၤတၢ်ဒိၣ်န့ၢ်ယၤ ကစၢ်ယွၤဘၣ်သး. ပကဲ baby spiritual ပှၤဘၣ်တဲပှၤ, ပှၤဘၣ်သိၣ်ပှၤအခီပညီတအိၣ်လၢၤဘၣ်. ဒိၣ်ထီၣ်သကိး ဒိၣ်တုာ်ခိၣ်ပှဲၤလၢ ယွၤအဘီအမုၢ်ပူၤ ယွၤအလၤကပီၤပူၤ. ကစၢ်ယ့ၣ်ၡူး လံာ်မးသဲ မၢ်ကူး ဆၢဒိၣ် 16, 17 န့ၣ်ဒီး ပှၤလၢအစူၢ်က့ၤနာ်က့ၤစံၣ်တဲၤတဲလီၤ တတဲလၢတၢ်အိၣ်ဖှိၣ်သရၣ်ဘၣ်. စံၣ်တဲၤလီၤယွၤဘီမုၢ်ကဟီထီၣ်ကွံာ်တၢ်နါ ကမၤဘျါတၢ်ဆူးတၢ်ဆါ အီၣ်တၢ်မူသံဘၣ်ဆၣ်န့ၣ် ကပာ်ထီၣ်ဆူလၢအလိၤ ပှၤကဘျါ အပတီၢ်ထဲလဲၣ်တၢ်ဝဲန့ၣ်. ပှၤလဲၤတၢ်လၢဝိညာဉ်နီၢ်နီၢ် ပှၤလၢအသးစဲဘူးဒီးကစၢ်ယွၤအပတီၢ်. တမ့ၢ်လၢ baby အီနူၢ်ဘၣ်. ဒီပုၢ်ဝဲၢ်ဆိကမိၣ်ဂ့ၤ တၢ်သ့ၣ်တဖၣ်န့ၣ် ယတဲဒီးလၢသုကကဲထီၣ် ကစၢ်ယွၤဂ့ၢ်တဘၣ်သးလၢသုကဒိၣ်တုာ်ခိၣ်ပှဲၤလၢသူၣ်လၢသး. အၤမ့ၣ်. ပမ့ၢ်ဖှီၣ်လၢသူၣ်လၢသးတဖၣ်န့ၣ် ခဲဘၣ်မနုၤဃိလဲၣ် လၢနီၢ်သးန့ၣ် ဖှီၣ်ထဲလဲၣ်န့ၣ် အပတီၢ်ထဲလဲၣ်န့ၣ် ကစၢ်ယွၤကလုၢ်ကထါမးတအဲၣ်ဒိးစဲဘၣ်, ကစၢ်ယွၤကလုၢ်ကထါမးတအဲၣ်ဒိးဒိကနၣ်လၢၤဘၣ်န့ၣ် ဆိကမိၣ် လီၤဂာ်လၢစီၤနိအၤအစိၤလံ ဒီပုၢ်ဝဲၢ် စီၤလိၤ မုၢ်လၢ်သးခုလၢဘၤဘူလိၣ်အတၢ်သးဘၣ်အၢပူၤခဲလၢာ်လံ. အတၢ်မၤအါလၢဟီၣ်ခိၣ်တုၤဒၣ်လဲာ် ဒိကနၣ်ကစၢ်ယွၤကလုၢ်ကထါတမုာ်လီၤ. ဒိကနၣ်မုာ်ထဲဟီၣ်ခိၣ်အကလုၢ်လီၤ. ဆိကမိၣ်အီၤတၢ်ဝဲန့ၣ်တမ့ၢ် လံာ်စီဆှံတဲ မ့မ့ၢ်ယွၤအဖိန့ၣ် ဒိကနၣ်ယကလုၢ်လီၤ တဲဝဲ. What kind of the Christian? Very poor spiritual. Okay. အဃိန့ၣ် သုတဘၣ်, သုအဲၣ်ဒိးမၤတၢ်လၢအညီ, သုအဲၣ်ဒိးအိၣ်မူလၢအညီ, သုအဲၣ်ဒိးအိၣ်လၢအညီ, တၢ်အညီန့ၣ် တၢ်အဝံၣ်န့ၣ်အိၣ်လၢအကီပူၤလီၤ ဒီပုၢ်ဝဲၢ်. နတၢ်အိၣ်မူကလဲၤထီၣ်ကလဲၤထီကလဲၣ် နအဲၣ်ဒိးတၢ်လၢအညီန့ၣ် တဘၣ်မၤတၢ်လၢအကီမးလီၤ နတၢ်အိၣ်မူကလဲၤထီၣ်လဲၤထီလီၤ. အၤမ့ၣ်. အဃိန့ၣ် ဃုထၢအီၤ ယွၤအလၤကပီၤမ့ၢ်တအိၣ်လၢတၢ်အိၣ်ဖှိၣ်ဘၣ်န့ၣ် နတၢ်အိၣ်ဖှိၣ်ဖိန့ၣ် ကအိၣ်ထဲတၢ်ဘၣ်အၢဘၣ်သီလီၤ. ကအိၣ်ထဲ crime လီၤ. ကဲဝဲတၢ်ကမူးကမၣ် တၢ်ဟံၣ်ဖိဃီဖိသ့ၣ်တဖၣ် အိၣ်ထဲတၢ်ကမူးကမၣ်, ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ကကဲထီၣ်ဝဲဒၣ် လီၤမုၢ်လီၤဖး တၢ်ဖုၣ်ထံဖုၣ်ထီ, ကကဲထီၣ်ဒီး homeless, ကကဲထီၣ်ဝဲဒၣ်အမျိုးမျိုးလီၤ. ဘၣ်မနုၤဃိလဲၣ်, တၢ်သ့ၣ်ညါယွၤအလၤကပီၤတအိၣ်ဘၣ်အဃိလီၤ. ယွၤအလၤကပီၤတအိၣ်လၢနပှၤမၤကစၢ်ယွၤတၢ်မၤ, ကအိၣ်ထဲတၢ်သူၣ်က့ၣ်သးကါလီၤ. မၤသကိးလၢတၢ်နါလဲၣ်လဲၣ်, တၢ်နါတၢ်ဖံးတၢ်မၤ, ယတမ့ၢ်လၢသးဟဲခီဖျိလၢယွၤဘၣ်. လံာ်ယၤကိာ် ဆၢဒိၣ် 3 ဆၢဖိ 11 ဧါ 11, 12. အၤမ့ၣ်. သုမၤသကိးလၢတၢ်ဖံးတၢ်ညၣ်တဘၣ် တၢ်ဝံတၢ်နါတဘျဲၣ်ဒီး, ယတဒုးတၢ်ဒီးပှၤကညီဘၣ်, ယဒုးတၢ်ဒီး spiritual သ့ၣ်တဖၣ် ယတဲပၠးသုတၢ်မ့ၢ်တၢ်တီ. အဃိန့ၣ် အါစုအါဘျီန့ၣ် ဒီပုၢ်ဝဲၢ်သ့ၣ် ဒိၣ်တုာ်ခိၣ်ပှဲၤအီၤ, ယနၢ်ပၢၢ်သု, ယနၢ်ပၢၢ်သုတၢ်အိၣ်မူ ပတၢ်အိၣ်မူဟဲထီၣ်ဒ်လီၤ. အဃိန့ၣ် တဘၣ်မံခ့မံက့ၤလၢသူၣ်လၢသးန့ၣ်. အၤမ့ၣ်. ကစၢ်ယွၤအကလုၢ်ကထါတဲဝဲလၢလံာ်ယၤကိာ်ဆၢဒိၣ် 3 အပူၤန့ၣ်, တဲဝဲတၢ်န့ၣ်တမ့ၢ်ဘၣ် ဆၢဖိ 15, တၢ်န့ၣ်တမ့ၢ် မ့ၢ်ဖးလၢဆၢဒိၣ် 13 တုၤလၢ 16 န့ၣ် နကထံၣ်ဝဲလီၤ. တၢ်န့ၣ်တမ့ၢ်ဘၣ်တၢ်ကူၣ်သ့ကူၣ်ဘၣ်ဟဲလီၤလၢထးဘၣ်, မ့ၢ်ဘၣ်ဃးဒီးဟီၣ်ခိၣ်တဲဝဲ ဒီးပှၤကညီအသး, ဟီၣ်ခိၣ်အသး, ပှၤကညီအသး, တၢ်ဝံတၢ်နါတဖၣ်န့ၣ်လီၤတဲဝဲ. အဂ့ၢ်ဒ်အံၤ, ဖဲတၢ်သးဆဲးအဲၣ် ဒီးတၢ်ဂ့ၢ်လိာ်ဘှီလိာ်အိၣ်ဝဲန့ၣ် တၢ်တၢထီၣ်တၢလီၤအိၣ်, တၢ်တၢထီၣ်တၢလီၤလီၤ, ဒီးတၢ်မၤအၢမၤသီအိၣ်ကိးမံၤဒဲးဖဲန့ၣ်လီၤ. ပကထံၣ်ဘၣ်လၢ ဆၢဖိ 13 ပကဖး, ပှၤအိၣ်ဒီးတၢ်ကူၣ်သ့ကူၣ်ဘၣ် ဒီးအတၢ်သ့ၣ်ညါလၢသုကျါန့ၣ်မ့ၢ်မတၤတဂၤလဲၣ်. လၢအတၢ်ကျဲးစၢးတၢ်အဂ့ၤန့ၣ် မ်အဒုးနဲၣ်ဖျါတၢ်ကူၣ်သ့အတၢ်သူၣ်စူၤသးစူၤတက့ၢ်. ဘၣ်ဆၣ်ဒီးသုမ့ၢ်အိၣ်ဒီးသးစဲးအဲးသးအခၣ်တဲဝဲ. တၢ်ဝဲန့ၣ်သးဆဲးအဲးန့ၣ် အဟဲခီဖျိလၢဒုးသးဝဲန့ၣ် တမ့ၢ်လၢအဟဲခီဖျိလၢကစၢ်, သးအခၣ်တၢ်ဂ့ၢ်လိာ်ဘှီလိာ်လၢသုသးကံၢ်ပူၤ တၢ်ဂ့ၢ်လိာ်ဘှီလိာ်လၢသုသးကံၢ်ပူၤဒီး ပာ်သုသးကဖၢလၢဒီး ကတိၤကဘျံးကဘျၣ်ထီဒါတၢ်မ့ၢ်တၢ်တီတဂ့ၤ. တၢ်န့ၣ်တမ့ၢ်ဘၣ်တၢ်ကူၣ်ဘၣ်ကူၣ်သ့ဟဲလီၤလၢထးန့ၣ်ဘၣ်, မ့ၢ်ဘၣ်ဃးဒီးဟီၣ်ခိၣ်ဒီးပှၤကညီအသးဒီးတၢ်ဝံတၢ်နါတဖၣ်န့ၣ်လီၤ. အဝဲန့ၣ်ဟီၣ်ခိၣ်အတၢ်, ပတဲသုလၢတၢ်မ့ၢ်တၢ်တီ, ကစၢ်ယ့ၣ်ၡူးခရံာ်အဲၣ်သု, ကစၢ်ယ့ၣ်ၡူး, အဃိန့ၣ် ဟီၣ်ခိၣ်အသး တၢ်ဝံတၢ်နါသး သးဆဲးအဲးသးအခၣ် တၢ်မ့ၢ်တၢ်တီတတူၢ်လိာ်ဝဲတန့ၢ်ဘၣ်. ဆိကမိၣ်ဝဲလၢသးစီဆှံယွၤ, no, တမ့ၢ်သးစီဆှံယွၤ, ပှၤကညီအသး တၢ်ဝံတၢ်နါအသး, တၢ်ဝံတၢ်နါအသးအိၣ်လၢပှၤကညီပူၤအဃိန့ၣ်, တၢ်ဝံတၢ်နါအသးန့ၣ် သမၢဝဲဒၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ်, ကစၢ်ယွၤကလုၢ်ကထါ မ်နသမၢတၢ်မ့ၢ်တၢ်တီတဂ့ၤ, ကစၢ်ယ့ၣ်ၡူးခရံာ်အကလုၢ်ကထါတဂ့ၤ, မ်နသုတသမၢတၢ်မ့ၢ်တၢ်တီတဂ့ၤ. တသမၢတၢ်ပမၤတၢ်ဆိလၢဟီၣ်ခိၣ် လၢပစုၤဧါ လၢပခီၣ်ဧါ လၢပသးကံၢ်ပူၤတဲဝဲ, ပတအဲၣ်ပှၤအဂ့ၤဘၣ်. တအဲၣ်ဘၣ်ပှၤလၢအဂ့ၤလၢၤဘၣ်, သးသ့ၣ်တဖၣ်န့ၣ်, တအဲၣ် အဃိန့ၣ် တအဲၣ်ဘၣ်ပှၤဂ့ၤလၢၤဘၣ်, မုၢ်မဆါတနံၤညါ. အဃိန့ၣ် တၢ်သ့ၣ်တဖၣ်န့ၣ် ဝိညာဉ်သ့ၣ်တဖၣ်န့ၣ် အမၤသးအဃိန့ၣ် လၢစီၤ, လၢ ဝိညာဉ်သ့ၣ်တဖၣ်န့ၣ် အမၤသး, အမၤသးလၢ စီၤ စီၤပီလူးအစိၤအဃိန့ၣ် စီၤပီလူးကွဲးဟ့ၣ်ပလီၢ်ပှၤ လၢပကသ့ပာ်သူၣ်ပာ်ပှဲၤသ့ၣ်ညါအီၤတၢ်, မ့မ့ၢ်တၢ်ဟဲလၢသးန့ၣ် တဲဝဲမ့မ့ၢ်လၢအဆၢဖိ 17 န့ၣ်နီၤ, ယၤကိာ်ဆၢဒိၣ် 3 ဆၢဖိ 17 န့ၣ်, မ့မ့ၢ်တၢ်ကူၣ်ဘၣ်ကူၣ်သ့ဟဲလၢထးန့ၣ်, မ့ၢ်လၢအစိလၢတၢ်စီတၢ်ဆှံလၢခံန့ၣ် တၢ်စီတၢ်ဆှံ တၢ်မုာ်တၢ်ဖိး တၢ်သူၣ်စူၤသးစူၤ တဲဝဲ, ဒိးကညးန့ၢ်ညီအီၤလၢထီၣ်ပှဲၤထီၣ်လၢတၢ်သးကညီၤအတၤသၣ်, တကွၢ်မဲာ်ဘၣ်တၢ်ဘၣ်, တၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်လီၤ. ဒီးတၢ်တီတၢ်လိၤအတၤသၣ်န့ၣ် ဘၣ်ဖှံသးလၢတၢ်ဃူတၢ်ဖိးအပူၤ လၢပှၤလၢအမၤဃူမၤဖိးတၢ်အစုပူၤလီၤ. အဝဲန့ၣ်အဟဲဝဲလၢယွၤအအိၣ်, မ်သုကသ့ၣ်ညါဝဲဒၣ်သးသ့ၣ်တဖၣ်အတၢ်ဖံးတၢ်မၤ, ယွၤအသးတၢ်ဖံးတၢ်မၤ, သးစီဆှံတၢ်ဖံးတၢ်မၤ, ဟီၣ်ခိၣ်အသးတၢ်ဖံးတၢ်မၤ အပုၢ်ဝဲၢ် ယွၤအသးစီဆှံမ့ၢ်တဟဲမၤစၢၤတၢ်ဘၣ်န့ၣ် တၢ်သ့ၣ်တဖၣ် ယွၤအသးစီဆှံမ့ၢ်လီၤမၤတၢ်လၢအမိၢ်ကဆိၣ်န့ၢ်ဝဲနၤ ကံတၢ်ပာ်သူၣ်ပာ်သး ကဒုးထူၣ်ဖျဲးနၤလၢန့ၣ် ယွၤအသးမ့ၢ်လီၤလၢနပူၤန့ၣ် နကအဲၣ်ဘၣ်ကစၢ်ယွၤ နကအဲၣ်တၢ်မ့ၢ်တၢ်တီ, နကအဲၣ်ဘၣ်တၢ်သ့ၣ်တဖၣ်န့ၣ် အ DNA တၢ်လၢယ့ၣ်ၡူးအ DNA န့ၣ် အတၢ်ပနီၣ်သ့ၣ်တဖၣ်ကဟဲဖျါထီၣ်လၢနပူၤ, နကအဲၣ်ဒိးဆၢထၢၣ်တဲတၢ်မ့ၢ်တၢ်တီလၢကစၢ်ယွၤအဘီမုၢ်ပူၤ အၤမ့ၣ်. တမ့ၢ်လၢနအဲၣ်ဘၢကစၢ်ယ့ၣ်ၡူးခရံာ်န့ၣ် ဆါအီၣ်က့ၤကစၢ်ယ့ၣ်ၡူးခရံာ်လၢန certificate တလီၢ်လၤလၢၤဘၣ်. သ့ၣ်ညါ အၤမ့ၣ်, ဟၤလ့လူယၤ. အဃိန့ၣ် မ်နကသ့ၣ်ညါဝဲဒၣ်သးလၢအဟဲခီဖျိလၢယွၤ, ဒီး အၤမ့ၣ်. မ်နကသ့ၣ်ညါဝဲတၢ်မ့ၢ်တၢ်တီလၢမုၢ်မဆါတနံၤညါတက့ၢ်နီၤ. အဃိန့ၣ် ဃုတၢ်လၢယွၤအိၣ်တၢ်လီၢ်, နမ့ၢ်ပျးပှၤတကူၣ်တၢ်သ့ခံ, နမ့ၢ်ပျးခိၣ်နၢ်လၢအလဲၤတၢ်လၢသူၣ်လၢသးတဖၣ်န့ၣ် နကနၢ်ပၢၢ်ဝဲဒၣ် သူၣ်သးတၢ်ဖံးတၢ်မၤလီၤ. နမ့ၢ်ပျးတၢ်လၢ ပှၤလၢအပာ်ဒိၣ်တၢ်လီၢ်တၢ်လၤ အဝဲန့ၣ် ဖၤရံၤၡဲသးကလၤ ဘၤသးယံၤသးကလၤသ့ၣ်တဖၣ်ဒီး နကနာ်အီၣ်တၢ်လီၤ. သုဘၣ်တၢ်လံ, သုသ့ၣ်ညါဘၣ်, သုဘၣ်တၢ်လံ, ယတဲသု, တၢ်လၢတၢ်လီၢ်တၢ်လၤန့ၣ် တၢ်လၢဘၤသးယံၤသးန့ၣ် အလီၢ်ကီလီၢ်ဆ့ၣ်နီၤ. ကစၢ်ယွၤအခ့အပှၤသ့ၣ်တဖၣ်န့ၣ် အလီၢ်ဆ့ၣ်နီၤတအိၣ်ဘၣ်. သ့ၣ်ညါ ဖဲတၢ်လီၢ်ပလဲၤလၢ gas station အီၤဒီး ပဘါထုကဖၣ်န့ၢ်ပှၤညီလီၤ. တၢ်သးခုကစီၣ် ပဘၣ်ဆိကမိၣ်ပတ focus လၢတရီးဘၣ်. ဖဲပှၤတူၢ်လိာ်ဘၣ်, ပှၤတူၢ်လိာ်လၢကျဲခိၣ် ပဘါလၢကျဲခိၣ် လၢ gas station အီၤ ကစၢ်ယွၤမၤဘျါပှၤညီအိၣ်လီၤ. အၤမ့ၣ်, ပှၤပ့ၤန့ၢ်န့ၢ်ပှၤသိ ပက့ၤယိၤကီၢ်ပ့ၤန့ၢ်သိ, ပယီၤဖိဂၤန့ၣ် ပ့ၤန့ၢ်ယၤသိ, ယတဲအီၤ ယဘါထုကဖၣ်အဝဲဂီၤလီၤခီခီ, ယဖီတဂၤ ခိသၣ်ဃံ ယဘါထုကဖၣ် ကစၢ်ယွၤသးလီၤလၢအအိၣ်, ဟီၣ်ညါ, ဒိးန့ၢ် peace ဒိးန့ၢ်တၢ်သူၣ်မံသးမုာ်, အဝဲသးကပီၤထီၣ်, အမၤတၢ်န့ၣ် ကစၢ်ယွၤသ့ၣ်ညါ, depression အီၣ်ညါ ဝံထီၣ်ခိၣ်မးန့ၣ်လၢၤဘၣ် သးစၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢာ်, အဝဲထူၣ်ဖျဲးတၢ်အဃိန့ၣ် ယွၤအဘီမုၢ်မ့ၢ်အိၣ်လၢနသးကံၢ်ပူၤန့ၣ် ပှၤတဂၤန့ၣ် ယွၤအဘီမုၢ်သိၣ်လိ ယွၤကလီၣ်ဖျါလီၤ နကြၢးဘါထုကဖၣ် ယွၤသးကမၢနၤတဘျီဃီလီၤ. အဃိန့ၣ် ဒိးန့ၢ်ဝဲ free အ့ၣ်သးခုညါ, အဘၣ်ကွၢ်ဆၢၣ်မဲာ်ဒၣ်လၢ ယိၤကီၢ်ပူၤန့ၣ် ကီခဲထဲလဲၣ်န့ၣ် စ့ဖံးအစံမုၢ်သ့ၣ်တဖၣ်န့ၣ်, အဃိန့ၣ် ပတၢ်သးခုကစီၣ်တမ့ၢ်လၢအိၣ်လၢတရီးဘၣ်, ပဟးလၢကျဲခိၣ်ဒီးပဘါထုကဖၣ်န့ၣ်, ပဃ့ခွဲးဝဲမ့ၢ်အဲၣ်ဒီးပဘါထုကဖၣ်ဒီးကစၢ်ယွၤမၤလီၤ. အဃိန့ၣ် အဃိန့ၣ် ဆိကမိၣ်ထံကဒါက့ၤနီၤ, အဃိန့ၣ် တမ့ၢ်အဲၣ်ဒိးဘၣ်ဆိၣ်ဂ့ၤဒီး တဘၣ်ဟံးတၢ် free န့ၣ်, no pain no gain, အဃိန့ၣ် မ့မ့ၢ်ဘၣ်ဆိကမိၣ်လံာ်စီဆှံဒီး သုဟ့ၣ်ကလီတၢ် သုနၢ် သုဒိးန့ၢ်ကလီ ဟ့ၣ်ကလီ ပဟ့ၣ်ကလီတၢ်န့ၣ် အါတလၢ, ပဟ့ၣ်ကလီတၢ်လၢပကစၢ်အဂီၢ်န့ၣ် အဝဲ ပဟ့ၣ်ကလီတၢ်, ပမၤကလီတၢ်ယလၢပကစၢ်အဂီၢ်န့ၣ် ကဲထီၣ်က့ၤ တၢ်ကီတၢ်ခဲလၢာ်, အဃိန့ၣ် ကဲထီၣ်က့ၤတၢ်ကီတၢ်ခဲလၢပနီၢ်ကစၢ်အံၤ, အဃိန့ၣ် သုမ့မ့ၢ်အဲၣ်ဘၣ်ယွၤအခ့အပှၤဒီး သုဖှံတၢ်ချံ, ကစၢ်ယွၤအၢၣ်လီၤအီလီၤတၢ်, သုမ့ၢ်နာ်သုကဘၣ်ဆိၣ်ဂ့ၤ, အၤမ့ၣ်. အဃိန့ၣ်လၢတနံၤညါအံၤ တအါတစှၤ ဃုထၢတၢ်အိၣ်ဖှိၣ်လၢအလဲၤတူၢ်လိာ်သးစီဆှံတၢ်ဟ့ၣ်လၢပှဲၤသ့ၣ်တဖၣ် တဘၣ်ဃုထၢတၢ်အိၣ်ဖှိၣ်လၢ ယွၤအလၤကပီၤ အိၣ်ဃုထၢတၢ်အိၣ်ဖှိၣ်လၢယွၤ အသးစီဆှံ တူၢ်လိာ်သးစီဆှံအတၢ်ဖံးတၢ်မၤ တူၢ်လိာ်ယွၤအတၢ်ဖံးတၢ်မၤ တူၢ်လိာ်ယွၤအတၢ်ဟ့ၣ် တူၢ်လိာ်ဝဲဒၣ် တၢ်ဟ့ၣ်သ့ၣ်တဖၣ်ခွံခါ ယွၤမ့ၢ်အိၣ်ဒီးနသရၣ်တဂၤန့ၣ် ယွၤမၤလီၤ. ယွၤတမ့ၢ်ယွၤသံဘၣ်ဒီပုၢ်ဝဲၢ်, ယွၤတမ့ၢ်ယွၤသံဘၣ်. ပဘါထုကဖၣ် လၢ live ပူၤယံာ်မး ပှၤဒိးန့ၢ်တၢ်ယါဘျါ ပှၤဒိးန့ၢ်နၢ်စိဟးထီၣ်, ပဘါထုကဖၣ် ကစၢ်ယွၤမၤတၢ်, အၤမ့ၣ်. ပှၤလၢအဘၣ်ဝဲၢ်ယူၤယၤထီၣ်ကသံၣ်သရၣ်ဘှီတဘၣ်လၢၤဘၣ် တလီၤလၢၤဘၣ်, ပှၤကိးယၤ ယဘါထုကဖၣ် လၢ Messenger 1 မံးနံး ဖျိးလီၤကၠီ လီၤမၢ်ကၠီ လီၤဘှံးပြး မိၢ်ပၢ်သးခုညါ, အဃိန့ၣ်သ့ၣ်ညါအီၤ ကစၢ်ယွၤတမ့ၢ်, အဃိန့ၣ် ယအဲၣ်ဒိး သုမ့ၢ်အဲၣ်ဒိးဒိးတၢ်ထုကဖၣ်ဒီး တဲကျၢၤယၤသ့လီၤလၢ Messenger အိၣ်, ယအဲၣ်ဒိးဟ့ၣ်သု, ကစၢ်ယွၤမၤဘျါသ့လီၤ လိၣ်လၢသုကနာ်ဟီ, သုတၢ်ကမၤနးကမၤဘျါက့ၤသု, ပှၤဘၣ်ယွၤယူၤဘၣ်ပှၤ မိၢ်ပၢ်မၤတဘၣ် ဒီကထၢမၤတဘၣ်ဒီးတလီၤယၤဘၣ်, ကိးယၤ ယဘါထုကဖၣ်လၢ Messenger တၢ်လီၤဘှံးပြးဟးထီၣ်ကၠီ ဝဲၢ်ယူၤဘၣ်နၢ်စိသ့ၣ်တဖၣ်န့ၣ်, အဃိန့ၣ် ကစၢ်ယွၤမၤတၢ်လီၤ လၢကလံၤကျါလၢ Messenger ဂ့ၤ, သုမ့ၢ်နာ်လၢ, အဃိန့ၣ် သုမ့ၢ်နာ်သုဆဲးကျိးယၤသ့လီၤလၢ Messenger, ယက confirm သုလၢယချုးဆၢကတီၢ် မ့မ့ၢ်လၢဟါလီၤခီ, ဟါလီၤခီန့ၣ် ယဘါထုကဖၣ်လၢမုၢ်ဟါလီၤ, အဃိန့ၣ် သုမ့ၢ်အဲၣ်ဒိးနုာ် အဲၣ်ဒိး ယအဲၣ်ဒိးဘါထုကဖၣ်သု သုကွဲးလီၤလၢ Messenger, ယအဲၣ်ဒိးဘျး Facebook ဒီးသုလၢ Messenger ပူၤ, ယအဲၣ်ဒိးနုာ် Zoom လၢ Messenger ပူၤ, သုတဲကျၢၤယၤသ့လီၤ, သုတဲကျၢၤလၢ Messenger ပူၤ ယကကွၢ်န့ၢ်သု, ပှၤလၢအဲၣ်ဒိးဘါထုကဖၣ်, ပှၤလၢအဲၣ်ဒိးဒိးန့ၢ်တၢ်ယါဘျါ ပှၤလၢအဲၣ်ဒိးဒိးန့ၢ်တၢ်ထူၣ်ဖျဲး ကစၢ်ယွၤကမၤအီၤလီၤ သုမ့ၢ်နာ်န့ၣ်, လၢသုတၢ်ကမၤကမၤဘျါသုလီၤ. Okay, ကစၢ်ယွၤကကူစါသုလၢ supernatural သုဆဲးကျိးယၤလၢ Messenger သုထဲးယၤသ့လီၤ. အၤမ့ၣ်. သုဟဲမၤလိလံာ်စီဆှံသ့လီၤ, သုဆဲးကျိးယၤသ့လီၤ. သရၣ်ဧၢ, ယအဲၣ်ဒိးမၤလိလံာ်စီဆှံ, ယက confirm န့ၢ်သု, ယကဘျးသု add ယၤ friend ပူၤ, သုလံာ် message ဒီးသု add friend ဒီး ယက confirm သုခဲလၢာ်လီၤ, ယက confirm ဒီး ကစၢ်ယွၤမၤတၢ်သ့လီၤ. အၤမ့ၣ်. ဝံၤဘျီဒီး ယအဲၣ်ဒိးတဲသု, သုဟဲဒိကနၣ်ကစၢ်ယွၤကလုၢ်ကထါဝံၤဒီးဝံၤဒီး သုမၤသကိးတၢ်သးခုကစီၣ်ဒီးယၤသ့လီၤ. သုအဲၣ်ဒိးအီၣ် ဒီးသု sharing, သု like, သု share တမ့ၢ်တၢ်ကီတၢ်ခဲလၢသုဂီၢ်ဘၣ်. ပှၤမ့ၢ်ထံၣ်အါမ့ၢ်ပြါမ့ၢ်အါ ဒီး မ့ၢ်ဒၣ် ပသ့ၣ်ညါတၢ်မ့ၢ်တၢ်တီ ပှၤလၢအသးအိးထီၣ်တူၢ်လိာ်တၢ်မ့ၢ်တၢ်တီဒီး ကစၢ်ယွၤ ကမၤတၢ်လၢ န့ၣ်လီၤ. အဃိန့ၣ် တဘၣ်အိၣ်သုသူၣ်, တဘၣ်အိၣ်ဒီးသးလၢ အဖှီၣ်တုၤဒၣ်လဲာ်လၢ ထံၣ်တၢ်ဂ့ၤ တအဲၣ်ဒိးမၤတၢ်ဂ့ၤဘၣ်န့ၣ်န့ၣ်, လံာ်စီဆှံတဲဝဲ ပထံၣ် ပလဲၤလၢပှၤဟံၣ် နထံၣ်ပှၤဟံၣ်ဖျၢၣ်တလၢတပှဲၤဘၣ် တဲဝဲ, ယွၤဆိၣ်ဂ့ၤဘါထုကဖၣ် နမ့ၢ်တဟ့ၣ်အီၤဘုသး နမ့ၢ်တဟ့ၣ်အီၤတၢ်အီၣ်ဘၣ်န့ၣ် အဘျုးအိၣ်မုာ်နုာ်တမံၤဘၣ်လီၤ. သုထံၣ်သုဟဲအီၣ် ကစၢ်ယွၤကလုၢ်ကထါ သုဟဲဒိကနၣ် သုကဘၣ်စဲသုစဲတမုာ်ဘၣ်. အဃိန့ၣ် ပမ်သုတအိၣ်ဒီးတၢ်ပာ်သးလၢအဖှီၣ်လၢနီၢ်သးတဂ့ၤ. အၤမ့ၣ်. လၢနီၢ်သးတဖၣ်န့ၣ် အဖှီၣ်န့ၣ် နီၢ်သးအဖှီၣ်န့ၣ် တၢ်ပနီၣ်သ့ၣ်တဖၣ်န့ၣ် ပာ်ဖျါထီၣ်သး. အဃိန့ၣ် ဒီးသုမ့ၢ်အဲၣ်ဒိးအီၣ်လၢကဲၤဂ့ၤန့ၣ်, သုမ့ၢ်အဲၣ်ဒိးအီၣ်လၢကဲၤဂ့ၤ သုဘၣ်လုၢ်အီၣ်သုသိယလီၤ. သုသိကဘီၣ်အဂီၢ် အဂံၢ်အဘါကအိၣ်အဂီၢ်န့ၣ် သုဘၣ်လုၢ်အီၣ်ယလီၤ, သုမူဒါအိၣ်လီၤ, ကစၢ်ယ့ၣ်ၡူးခရံာ်မၢလီၤသုလီၤ. အဃိန့ၣ် ယအဲၣ်ဒိးတဲတၢ်ကတိၤသ့ၣ်တဖၣ်န့ၣ် ဘၣ်မနုၤလဲၣ် ကစၢ်ယွၤ တဘျီတခီၣ်န့ၣ် ပှၤကညီန့ၣ် ပြောမှသိတတ်တယ်လို့, မပြောရင်မသိတတ်ဘူး. အဃိန့ၣ် ယအဲၣ်ဒိး တဘျီတခီၣ်ပှၤကညီန့ၣ် နလဲၤဘါထုကဖၣ် ကိးလဲၤဘါထုကဖၣ်ဘျါလီၤ တအဲၣ်ဒိးဟဲကနၣ်ဃုာ်လၢၤဒၣ်ဘၣ်. မ့ၢ်ဆါထီၣ်ဘျီကိးကဒါကနၣ်, မ့ၢ်ကၠီမနုၤလီၤလိၣ်ဘၣ်ဒၣ်အကိးကဒါနီၤ, တၢ်သ့ၣ်တဖၣ်န့ၣ်မၤသးဒီဒူၣ်ဒီဝဲၢ်, နဟဲအီၣ်လၢဖးတံစဲး နကဘၣ်စ့ဖဲလီၤ, တမ့ၢ်လၢနဘၣ်လဲၤစ့လၢၤလီၤ. နအီၣ်လၢဖးတံ, နအီၣ်တဲဒိ နလဲၤအီၣ်လၢဆဲးတဖျၢၣ်ပူၤ နကလဲၤစ့လၢဆဲးဝဲဂၤဖျၢၣ် တအဲၣ်ဘၣ်, ဆဲးကစၢ်တအဲၣ်ဘၣ်. အဃိန့ၣ် အါစုအါဘျီန့ၣ် ပဝဲတနီၤနီၤ ပဘၣ်တဲဒၣ်ညါတုၤလၢ အဘၣ်တဲဒၣ်ညါလၢအဆိးကတ့ၢ်, ပတအဲၣ်ဒိးတဲဘၣ် တၢ်သ့ၣ်တဖၣ်န့ၣ်, သုမ့မ့ၢ်ယွၤအဖိမုၣ်ဖိခွါန့ၣ် သုနၢ်ပၢၢ်လီၤ. အၤမ့ၣ်. အဃိန့ၣ် သုဟဲဟံးတၢ်ဆိၣ်ဂ့ၤဖဲအံၤ သုကဘၣ်သ့ၣ်ညါဟ့ၣ်ဆၢက့ၤတၢ်ဆိၣ်ဂ့ၤဖဲအံၤ အဃိန့ၣ် မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. အၤမ့ၣ်, ဟါလ့လူယၤ. God bless you all.